ကဲနီၤ ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတၢ်တနံၤညါန့ၣ်နီၤ ပဟဲတိၢ်နီၣ်သးဒီးမုၢ်ဂၢ်ဖါတံၢ်တမူတကိးပုၢ်ဖိဝဲၢ်ဖိနီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်, ဒီးပဟဲတိၢ်နီၣ်သးလၢတၢ်တနံၤညါနီၤ ပကဟဲတဲပၠးဂုာ်တမူတကိး မုၢ်ဂၢ်ဖါတံၢ်ဖံဖုဖုဒီးလၢတၢ်တဲဖိဒီးလၢသီတဖျၢၣ်ဒီး တၢ်တဲဖိတဖျၢၣ်ဃီန့ၣ်နီၤ ယယုၢ်ဒၣ်မံၤလၢဖိၣ်ဃဲဖးဘၣ်အၢဒီးလၢပှၤမၤနၢၤအီၤ တၢ်လၢဖိၣ်ဃဲဖးဘၣ်အၢလၢပှၤမၤနၢၤအီၤတဖျၢၣ်အံၤန့ၣ် အဂ့ၢ်အကျိၤတခီန့ၣ်နီၤ ကမၤသးကလဲၣ်ကလဲၣ်န့ၣ် ဒီးပတသ့ၣ်ညါဘၣ် တမူတကိးမုၢ်ဂၢ်ဖါတံၢ်ဒီး လၢအသီသ့ၣ်တဖၣ် သုမ့ၢ်နုာ်လီၤကနၣ်ဘၣ်လၢယတၢ်ဃဲၤပူ ယတၢ်လၢပျၢၤနီၤ ဝံသးစူၤ လဲၤဟ့ၣ်ဂံၢ်ဟ့ၣ်ဘါကလၢ like, share ဒီး subscribe ဒီး comment ယဲနီၤ, ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်န့ၣ် ဒီးပတမၤယံာ်ယံာ် ဒီးပတမၤထီထီလၢၤဘၣ်နီၤ, ပကလဲၤညီလီၤဘၣ်ဃးလၢဖိၣ်ဃဲဖးဘၣ်အၢဒီးလၢပှၤမၤနၢၤအီၤန့ၣ်ဒ်နီၤ အဂ့ၢ်အကျိၤလီၤနီၤ. တၢ်စံးဝဲဒၣ်နီၤ လၢပျၢၤန့ၣ်တဘျီနီၤနီၤ ဒူသဝီဆံးဆံးဖိဒုးအိၣ်ဒၣ်တဖျၢၣ်နီၤ ဒီးသဝီတဖျၢၣ်န့ၣ် ဒီးဖဲန့ၣ်ဆၢကတီၢ်န့ၣ် ပှၤဟံၣ်ခိၣ်ပှၤဃီဖိန့ၣ် ကအိၣ်ဒၣ်ဖဲနတဲနၤ 20 20 ဘျဲၣ်ဘျဲၣ်လီၤ. ဒီးပှၤသဝီဖိသ့ၣ်တဖၣ်န့ၣ် ဒုးလုၢ်ဝဲဒၣ်နီၢ်ခိသးသမူန့ၣ် ဒီးလၢမၤအီၣ်ခုးမၤအီၣ်သ့ၣ်တနီၤ ဒီးမၤအီၣ်စ့မၤအီၣ်ပှဲၤတနီၤ, ဒီးတၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ အိၣ်ဒီးဝဲဒၣ်ဒီးနတဲနၤဖိၣ်ဃဲဖိတယဲနီၤ တၢ်လၢဖိၣ်ဃဲဒီးနတဲလၢဖိၣ်ဃဲဆၢခိၣ်နီၤ မိၢ်တအိၣ်ဘၣ် ဒီးပၢ်တအိၣ်ဘၣ် ဖံတအိၣ်ဘၣ် ဒီးဖုတအိၣ်ဘၣ်နီၤ ဒီပုၢ်ဝဲၢ်ဘူးတံၢ်ဆွေမျိုးလၢမုၢ်ဂၢ်ဖါတံၢ်စ့ၢ်ကီးဒုးတအိၣ်ဘၣ်နီၤနီၤ. ဖိၣ်ဃဲန့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ် သးနံၣ်အိၣ်ဒၣ်ဖဲနတဲနၤ 20 ဖံးအီၣ်မၤအီၣ်ဒုးတသ့ဘၣ် ဒီးပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ တအဲၣ်ဘၣ်တကွံာ်ဘၣ်လၢနတဲနၤဖိၣ်ဃဲဖးဘၣ်အၢဘၣ်နီၤ. ဒီးဖဲလၢဝဲမ့ၢ်လဲၤဟးလၢပှၤဟံၣ်ကပိာ်ကပၤမ့ၢ်ဂ့ၤနီၤ လၢပှၤဒၢးခိၣ်ဒၢးမဲာ်ညါမ့ၢ်ဂ့ၤနီၤ ပှၤတဲဆူးဝဲတဲဆါလၢဘၣ်ဃးလၢတဲနၤဖိၣ်ဃဲဖးဘၣ်အၢဒၣ်အံၤ ပှၤတဲအီၤန့ၣ် နဘၣ်အၢသံနီၤ တကြၢးလၢနဘၣ်ဟဲလၢတၢ်လီၢ်ဝဲဘၣ် ဖိၣ်ဃဲန့ၣ် ဝဲဆိကမိၣ်လီၤသးတဘၣ်ဘၣ် ဒီးယံာ်ထီၣ်ယံာ်ထီၣ်ဒုးပှၤနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ အသုသ့ၣ်န့ၣ် ဒီးတဲလိာ်သးဒီးသဝီသးပှၢ်န့ၣ်ကဲ အဒုးသဝီသးပှၢ် မ့ၢ်ဘၣ်ဃးလၢဖိၣ်ဃဲဖိဖးဘၣ်အၢတၢ်အံၤနီၤ တကြၢးလၢဘၣ်အိၣ်လၢဒူပူၤသဝီပူၤလၢၤဘၣ် တဲဝဲနီၤ ခဲကီးန့ၣ်ဒုး မ့ၢ်ဒိၣ်ထီၣ်မ့ၢ်ထီထီၣ်ခဲကီးန့ၣ်နီၤ ပှၤမ့ၢ်ဟးရ့ဒီး မ့ၢ်ဟးရ့တမူတကိးန့ၣ်နီၤ ပှၤဒိၣ်တၢ်ဘၣ်အၢဘၣ်သီ ဒိၣ်တၢ်ဘၣ်အၢဘၣ်သီတဂ့ၤတဝါဒီးနီၤ တကြၢးဘၣ်တဲဝဲနီၤ. ပှၤတုၤလၢပှၤလဲၤတဲသဝီသးပှၢ်ဖဲန့ၣ်န့ၣ်တဘျီညါန့ၣ်နီၤ သဝီသးပှၢ်န့ၣ်ဒုး ဝဲမၤတဘၣ်ယဘၣ်နီၤ မ့မ့ၢ်ကန့ၣ်ကန့ၣ်ယါနီၤ တထံၣ်ညါန့ၣ်နီၤ ပှၤလဲၤတဲလၢဖိၣ်ဃဲဖးဘၣ်အၢန့ၣ်ကဲ အဒုးနီၤ ဖိဒိၣ်ဖိၣ်ဃဲ နၤဒုးခဲမုၢ်ဆ့ၣ်န့ၣ် နကဘၣ်ထီၣ်ကွံာ်လၢဘၣ်ဃးလၢနီၤ သဝီတဖျၢၣ်အပူၤလီၤ နအိၣ်ဖဲသဝီတဖျၢၣ်ဒုးတန့ၢ်လၢၤဘၣ်နၤနီၤ. ဒီးတဲဒၣ်မုၢ်ဂၢ်ဖါတံၢ်ဧၢ ဒီးသးကဘၣ်လဲၤအိၣ် သးကဘၣ်က့ၤအိၣ်ဖဲလဲၣ်နၤ တသ့ၣ်ညါဘၣ် ကွၢ်လၢနကစၢ်ဒီး နကစၢ်တၢ်ဃုထၢလီၤနီၤ ပှၤမၢဒၣ်လၢဖိၣ်ဃဲဖးဘၣ်အၢန့ၣ်နီၤ ဟံၣ်တအိၣ်ဃီတအိၣ်ဘၣ်လံန့ၣ်နီၤ သနာ်က့န့ၣ် ကအိၣ်ဖဲသဝီတဖျၢၣ်န့ၣ်ပူၤနီၤ ပှၤတအဲၣ်ဘၣ်နီၤ. မ့မ့ၢ်ကန့ၣ်ကန့ၣ်ယါနီၤ လၢမုၢ်ဆ့ၣ်ထီၣ်ဒီးတဂီၤဖိၣ်ဃဲဖးဘၣ်အၢန့ၣ်နီၤ အဝဲဟးထီၣ်ကွံာ်လၢသဝီတဖျၢၣ်န့ၣ်အချၢန့ၣ် အဝဲဟးထီၣ်ကွံာ်ဒၣ်လၢသဝီတဖျၢၣ်န့ၣ်အချၢန့ၣ် အဝဲလဲၤအိၣ်ဒၣ်လၢနတဲနီၤ လၢသဝီဃၢန့ၣ်နီၤ သဝီဃၢန့ၣ်ဒုးနီၤ အဝဲလဲၤအိၣ်ဒၣ်န့ၣ်နၤနီၤ ဝဲအိၣ်ဝဲဒၣ်ဖဲသဝီဃၢန့ၣ်နီၤ တနံၤဘၣ်တနံၤနီၤ တသီဘၣ်တသီနီၤ ပမ့ၢ်တဲန့ၣ်ဒုးနီၤ ကထီၣ်ဘးညါလၢနတဲနီၤ လၢဒီဒီနံၣ်နီၤ အနံၣ်ယဲၢ်အလါအါန့ၣ်နီၤ ဖိၣ်ဃဲဖးဘၣ်အၢန့ၣ်ဒုး မ့ၢ်ဝဲလဲၤဃုအီၣ်ဝဲလဲၤဃးအီၣ်ကလဲၣ်န့ၣ်နီၤ ပှၤတတဲပၠးပှၤလၢဘၣ်ဃးလၢနတဲနၤ လၢအဂ့ၢ်လၢအကျိၤယဲၢ်ဘၣ်နီၤ. တုၤလၢဝဲဒိၣ်ထီၣ်န့ၣ် ဒီးဝဲတ့ထီၣ်ဝဲဒၣ်ဒီးဒဲဖိဖဲန့ၣ်န့ၣ်တဖျၢၣ်နီၤ ဝဲအိၣ်ဝဲဒၣ်ကန့ၣ်နီၤ မၤဝဲဒၣ်ကန့ၣ်နီၤ တၢ်လၢဖိၣ်ဃဲဘၣ်အၢန့ၣ်နီၤ ဒ်သိးလၢနတဲနၤ လၢခူပူၤလၢဝ့ၢ်ပူၤတခီနီၤ အိၣ်ဒီးဝဲဒၣ်ဒီးဖါတံၢ် ဟးမၤအီၣ်မီခိနီၤ သထ့ဖုပှၢ်န့ၣ်နီၤ အိၣ်ဒီးဝဲဒၣ်တဂၤယဲၢ်. တၢ်လၢသထ့ဖုပှၢ်န့ၣ်နီၤ မ့ၢ်ဒၣ်လၢပှၤထူးပှၤတီၤနီၤ ဟးလုၢ်အီၣ်နီၢ်ခိသးသမူနီၤ လုၢ်အီၣ်ဖိလုၢ်အီၣ်မါန့ၣ်နီၤ ဘၣ်ဃးလၢနတဲနီၤ ဟးပှ့ၤဆါကျီၢ်ဟးမီခိကျီၢ်လီၤနီၤ. တနံၤတခီန့ၣ်န့ၣ် ဒီးဝဲကိးထီၣ်လိာ်သးဒီးပျဲၢ်ဖိဘၣ်ဖိ ကဲနီၤ ပျဲၢ်ဖိဘၣ်ဖိ တၢ်တနံၤညါဒုး ပဆိကမိၣ်သးလၢနီၤ ပကလဲၤထီၣ်ပှ့ၤညီကျီၢ်လၢဘၣ်ဃးလၢနတဲနၤလၢပှၤသဝီလၢအဂုၤလၢအဂၤတဲဝဲ ဒီးဖဲအဘူးအဘူးတခီန့ၣ် ဒီးမ့ၢ်ဘၣ်ဃးလၢနတဲနၤကျီၢ်သ့ၣ်တဖၣ်န့ၣ်ဒုးတအိၣ်လၢၤဘၣ်တဲဝဲ ဒီးမ့ၢ်ဘၣ်လဲၤတလဲၤယါနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး ဝဲမၢလီၤပာ်ဒၣ်ပျဲၢ်န့ၣ် ဒီးအပျဲၢ်ဖိသ့ၣ်တဖၣ်န့ၣ် ဝံၤထီၣ်ဝဲဒၣ်ဒီးထၢဖိဒီးမီဖိနီၤ ဒီးကျိၣ်ဖိတစ့ဖိန့ၣ် ဒီးသထ့ဖုပှၢ်န့ၣ် ဝဲဟဲထီၣ်ဝဲဒၣ်န့ၣ် ဝဲဟဲဟဲဟဲနီၤ ပှၤကန့ၢ်ညီလၢနတဲနၤလၢတမုၢ်ထူၣ်လံနီၤ. ကန့ၢ်ညီလၢတမုၢ်ထူၣ်န့ၣ် ဒီးတထံၣ်ပှၤဒူပှၤသဝီနီတဖျၢၣ် တထံၣ်ပှၤဟံၣ်ပှၤဃီနီတဖျၢၣ် ဒီးကလဲၣ်နီၤ သထ့ဖုပှၢ်န့ၣ် ဝဲတဲဒၣ်ပျဲၢ်ဖိဘၣ်ဖိ ဒီးပဟဲဒၣ်နီၤ စးထီၣ်မ့ၢ်လၢမုၢ်ဂီၤလံဒီးတုၤလၢနတဲနီၤမုၢ်ထူၣ်လီၤလံ ဘၣ်ဃးလၢပှၤဟံၣ်လၢပှၤဃီလၢပှၤဒူလၢပှၤသဝီန့ၣ်နီၤ ပတထံၣ်ဒုးနီတဖျၢၣ်ဒုးဘၣ်နီၤတဲဝဲ ပှၤတသ့ၣ်ညါယဲၢ်ဘၣ်နီၤတဲဝဲဒၣ်နီၤ. ကဲနီၤ သုးခိၣ်ဖုပှၢ်ဧၢ ဒီးမ့တမံၤမ့တမံၤန့ၣ်နီၤ ပအိၣ်ဘှံးပအိၣ်သါမ့ၢ်ဘျဲတခီန့ၣ် ဒီးပကစဲးလဲၤဒီးယၤတဲဝဲ ဒီး မ့ၢ်ဘၣ်စဲးလဲၤတစဲးလဲၤယၤနီၤ. ဝဲအိၣ်ဘှံးအိၣ်သါအီၣ်မ့ၤအီထံဖဲန့ၣ်န့ၣ်ဝံၤတဖျဲဝဲန့ၣ်နီၤ ဝဲကိးထီၣ်လိာ်သးဒီးပျဲၢ်ဖိတဘၣ်ဖိဒီးဝဲလဲၤလီၤ. အဝဲလဲၤလဲၤလဲၤဒီးလၢနတဲနၤမုၢ်ဃ့လီၤဖဲန့ၣ်န့ၣ်နီၤ, မုၢ်ဃ့လီၤဖဲန့ၣ်န့ၣ်ဒီး အဝဲလဲၤတုၤဒၣ်လၢနတဲနၤလၢသဝီခိၣ်ထီၣ်န့ၣ်, ဝဲထံၣ်ဒၣ်လၢဖိၣ်ဃဲဖးဘၣ်အၢဒဲန့ၣ် ဝဲတဲလိာ်သးဒီးပျဲၢ်ဖိတဘျီဖိကဲ, ပထံၣ်မးလၢပှၤဒဲဖိတဖျၢၣ်ဒီး မ့တမံၤမ့တမံၤန့ၣ်နီၤ ပကလဲၤကးပၠးတထံၣ်တဲဝဲ, ဒီးမ့ၢ်ဘၣ်လဲၤကးဒီးလဲၤယၤနီၤ. ဝဲလဲၤဒၣ်န့ၣ်, ဝဲလဲၤလဲၤလဲၤတုၤလၢနတဲနၤ ဖိၣ်ဃဲဖးဘၣ်အၢဒဲခီၣ်ထံးန့ၣ် ဒီးလဲၤကိးဝဲဒၣ် အၢဒဲကစၢ်, အၢဒဲကစၢ်နီၤ, ပှၤဖိၣ်ဃဲဖးဘၣ်အၢဒဲနီၤ ဟဲကွၢ်လီၤဝဲဒၣ် ဘၣ်လၢတဲဖါတံၢ်တၢ်, ဒီးဘၣ်လီၤဖါတံၢ်တဲဝဲ, ဒီးတမ့ၢ်ဘၣ်ဖိဒိၣ် နအိၣ်ဒဲဖဲအံၤလၢတဲဝဲ, သးဝဲဒၣ်ဒီးသးအိၣ်ဒဲဖဲအံၤလီၤမး ဒီးတမံၤတမံၤကဲဖါတံၢ်, ဟဲထီၣ်အိၣ်ဘှံးအိၣ်သါဒီးအီထံအီနိတဲဝဲနီၤ, ပှၤယကွၢ်လၢနၤတဂၤဒီးဘၣ်ဒီးနဟဲဒၣ်တဖးယံၤဖိညါတဲဝဲ, သးဟဲလၢမုၢ်ဂီၤန့ၣ်တဲဝဲ လၢမုၢ်ဘၣ်လီၤဒီးပိာ်တုၤလၢနတဲနီၤလၢနဒဲလီၤတဲဝဲ, တထံၣ်ညါန့ၣ်နီၤ သထ့ဖုပှၢ်ဒီးပျဲၢ်ဖိဘီၣ်ဖိန့ၣ်, ဝဲလဲၤထီၣ်ဒၣ်လၢဘၣ်ဃးနတဲနၤဖိၣ်ဃဲဖးဘၣ်အၢဒဲဝံၤန့ၣ်နီၤ, မ့ၢ်လၢဖိၣ်ဃဲဖးဘၣ်အၢတခီန့ၣ် ကးဒၣ်ဒီးဖါတံၢ် ဒီးနတၢ်ဒုးနကလဲၤဒံးဖးယံာ်ဒံးဧါ, ဒီးတမ့ၢ်ဘၣ်ဖိဒိၣ် ဒီးဒ်သိးလၢဖါတံၢ်ကစးနၤထံၣ်, ဒီးလၢဝဲလဲၣ်နၤ နမ့ၢ်အဲၣ်ဒိးကးတကးန့ၣ်မးဖါတံၢ်ဧၢ, မ့ၢ်ဘၣ်ဃးလၢနတဲနၤသဝီဒုးနီၤ အိၣ်တ့ၢ်ဒံးဖးယံာ်ဒံးဧါ, သဝီဒုးအိၣ်တ့ၢ်တယံာ်ဘၣ် နလဲၤထီၣ်ဖဲမဲာ်ညါတကုာ်ဒုးတုၤလီၤတဲဝဲ, ဒီးအဘၣ်လီၤဖိဒိၣ်, တၢ်လၢနဲဒၣ်တဂၤဒီး နအိၣ်မးလၢဘၣ်ဃးလၢသဝီချၢတဂၤလီၤ, ဒီးသးဝဲဒၣ်ဒုးသးဘၣ်အိၣ်လၢသဝီချၢလီၤနီၤ ခီဖျိလၢသးမိၢ်တအိၣ်ဘၣ်သးပၢ်တအိၣ်ဘၣ်နီၤ, သးဘူးတံၢ်ဆွေမျိုးတအိၣ်ဘၣ်နီၤ သးကဲလၢဖိၣ်ဃဲဆၢခိၣ်ဟီၣ်ခိၣ်ဃိန့ၣ်နီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဒီးစံးအၢစံးသီသး ဒီးတဲအၢတဲသီသးခိၣ်ဃိန့ၣ်ဒီး, ဝဲနီၢ်ဟးထီၣ်ကွံာ်ယၤလၢဘၣ်ဃးဒီးနီၤလၢသဝီပူၤလီၤ ဒီးသးအိၣ်ဖဲန့ၣ်လၢသးသးအိၣ်နံၣ် 10 ဘျဲၣ်ခါန့ၣ်, ဒီးခါကန့ၢ်န့ၣ် သးသးအိၣ်နံၣ် 20 ဘျဲၣ်လံတဲဝဲနီၤ, နတၢ်ဖိဒိၣ် နတၢ်ဒုးဖးယံာ်လံမးတဲဝဲ, ဖးယံာ်လံနီၤ, ဝဲတဲဒၣ်ဝဲန့ၣ် နဖိၣ်ဃဲဖးဘၣ်အၢဒီးမ့ၢ်ပှၤလၢသူၣ်ဂ့ၤသးဝါလီၤနၤ, ဝဲဖီထီၣ်လၢမ့ၢ်ဖိထံဖိဖီန့ၢ်ဝဲဒၣ်ဝံၤတဘျီညါန့ၣ် ကဲဖါတံၢ်, အီၣ်မ့ၤအီထံတခီ အီၣ်မ့ၤအီထံမ့ၢ်ဝံၤ, မ့ၢ်ဝံၤမးဒီးနီၤ မ့ၢ်ဘၣ်လဲၤတလဲၤနၤ တထံၣ်ညါန့ၣ်နီၤ, ဝဲအီၣ်မ့ၤအီထံလၢနတဲနၤဖိၣ်ဃဲဖးဘၣ်အၢဒဲန့ၣ်, အီၣ်မ့ၤအီထံဝံၤတဘျီညါန့ၣ်နီၤ အိၣ်ဘှံးအိၣ်သါတဲတက့ၢ်တဲတကိးတဖျၢၣ်ဖိန့ၣ် ဒီးဝဲတဲလၢဖိၣ်ဃဲဖးဘၣ်အၢန့ၣ်, ကဲ အဒုးနီၤတမ့ၢ်ဘၣ်နီၤ, ဖိဒိၣ်ဖိၣ်ဃဲဘၣ်အၢ ဒီးခါကန့ၣ်ဒီးဖါတံၢ်ဒီးကဘၣ်လဲၤဃုပှဲၤဒီးကျီဒီးတဲဝဲ, ဒီးတထံၣ်ညါန့ၣ်နီၤ ဝဲစံၣ်လီၤဒၣ်ဒီးပျဲၢ်ဖိတဘီၣ်ဖိဒီးဝဲလဲၤနၤနီၤ, ဝဲလဲၤလဲၤလဲၤန့ၣ် ဝဲလဲၤတုၤလၢဘၣ်ဃးလၢသဝီတဖျၢၣ်န့ၣ်အပူၤန့ၣ်, တုၤလၢဝဲလဲၤတုၤဒၣ်လၢသဝီတဖျၢၣ်န့ၣ်အပူၤဝဲနီၤ ပှၤ, ဝဲဟးကးဒၣ်ပှၤဒူဖိပှၤတဝီဖိဖဲန့ၣ်န့ၣ်နီၤ ပှၤဒူဖိတဝီဖိဘၣ်တနီၤဒုးကျီအိၣ်ယဲနီၤ, ဝဲပှ့ၤဒၣ်ဖဲန့ၣ်န့ၣ် ခံဒုသၢဒုနီၤ, ဒ်သိးလၢနတဲတဝီသးပှၢ်န့ၣ် ဘၣ်ဒီးဒုးကျီအိၣ်ယဲနီၤ ကဆါကျီယဲ, ပှၤတဝီဖိန့ၣ် ဝဲတဲဘၣ်လၢနတဲနီၤ သထ့ဖုပှၢ်န့ၣ် ကဲ အဒုးနီၤ ဖါတံၢ်သထ့ဖုပှၢ်ဧၢ, လၢတဝီသးပှၢ်န့ၣ်ဒုးကျီအိၣ်ယဲနီၤ ဘၣ်သ့ၣ်သ့ၣ်ဒီးဝဲကဆါဝဲဒၣ်တဒုဖိခံဒုဖိယဲဒီး, ဒီးတဝီသးပှၢ်တခီန့ၣ်ဒီး အဒၢးအိၣ်ဒိၣ်, အဒၢးန့ၣ်အိၣ်လီၤဖဲလဲၣ်နၤတဲဝဲ, အဒၢးဒုးအိၣ်ဖဲလီၤ, ဒီးနမ့ၢ်အဲၣ်ဒိးလဲၤကွၢ်လၢအကျီဒီးသးကလဲၤဆှၢနၤတဲဝဲ, မ့မ့ၢ်ကန့ၣ်တကန့ၣ်ယါ, ဝဲလဲၤဆှၢဝဲဒၣ်လၢသထ့ဖုပှၢ်န့ၣ် ဒီးဝဲလဲၤ ဝဲလဲၤလဲၤန့ၣ်ဒီး ဝဲလဲၤတုၤလၢနတဲနၤတဝီသးပှၢ်န့ၣ်နီၤ, တုၤလၢဝဲလဲၤတုၤတဘျီညါန့ၣ်ဝဲန့ၣ် ပှၤနီၤ, ပှၤတဝီဖိန့ၣ် ကိးဝဲဒၣ်တဝီသးပှၢ်လံနီၤ, ကိးဒၣ်တဝီသးပှၢ်ဟဲကွၢ်တၢ်, နဘၣ်လီၤ တဲဒၣ်တဝီဖိ ဒီးတမ့ၢ်ဘၣ်သထ့ဖုပှၢ်ဒီးနီၤ, ဝဲဟးဃုပှ့ၤကျီဒီး ယနၢ်ဟူလၢနကဆါမၢနကျီတဒုခံဒုယဲမ့ၢ်ယါတဲဝဲ, မ့ၢ်ဘၣ်ဃးလၢသးကျီဒီးသးကဆါမၢတဒုခံဒုကဲလံနီၤ မ့မ့ၢ်ကန့ၣ်ခီန့ၣ်, ဝဲလဲၤကွၢ်ဒၣ်လၢသထ့ဖုပှၢ်ကျီနီၤ, ဒ်သိးလၢ ဝဲလဲၤကွၢ်ဒၣ်လၢတဝီသးပှၢ်ကျီန့ၣ်နီၤ သထ့ဖုပှၢ်ပှ့ၤဒၣ်ဖဲန့ၣ်န့ၣ် တဒုခံဒုနီၤ ပှၤ, တဝီသးပှၢ်ဒီးတၢ်တဲအီၤ ဒီးတမ့ၢ်ဘၣ်ဒိၣ်ဖု, ဒီးနတၢ်ဒုးမုၢ်ဘၣ်လးဘၣ်လံ ဒီးတမံၤဂ့ၤတမံၤဂ့ၤနက့ၤဒၣ်လၢဘၣ်ဃးခဲမုၢ်ဆ့ၣ်ယါတဲဝဲ, မံတ့ၢ်လၢနီၤ ဘၣ်ဃးနီၤလၢသးဟံၣ်လၢသးဃီဖဲဒုးကဲလီၤတဲဝဲ, ပှၤတထံၣ်ညါန့ၣ်ဒုး ဒ်သိးလၢနတဲနၤ, သထ့ဖုပှၢ်န့ၣ်နီၤ ဝဲတယာ်ထံဆိကမိၣ်ဒၣ်ဖဲန့ၣ်န့ၣ် ယၢ်ခီယၢ်ခီနီၤ ပှၤ, ကဲဒိၣ်ဖု ဘၣ်ဒီးဒုးသးမံတ့ၢ်တသ့ဘၣ်နီၤတဲဝဲ, ဒီးတမံၤဂ့ၤတမံၤဂ့ၤ ဒီးနီၤ သးကဘၣ်က့ၤဒ့တဲဝဲ, အါ နတၢ်နမ့ၢ်က့ၤသ့ၣ်ဒိၣ်ဖုဧၢ, တမ့ၢ်လၢနက့ၤတုၤလၢၤဘၣ်တဲဝဲ, နမ့ၢ်မံတ့ၢ်ဒီးနက့ၤဒၣ်က့ၤလၢခဲမုၢ်ဆ့ၣ်လၢအ့ၣ်စ့စ့န့ၣ်တဲဝဲ, ပှၤတဒၣ်သးက့ၤခဲမုၢ်ဆ့ၣ်ဒီးသးက့ၤတသ့ဘၣ် သးကဘၣ်က့ၤတဟါညါလီၤနီၤ, ဝဲတဲတဲအီၤန့ၣ် မ့ၢ်တမံတ့ၢ်ဘၣ် မ့ၢ်ဝဲတမံတ့ၢ်ဘၣ်န့ၣ်, တထံၣ်ညါနၤ ဝဲမၢလၢအပျဲၢ်ဖိဘီၣ်ဖိန့ၣ် မူဒီးကျီန့ၣ်နၤ, ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤအီၤန့ၣ်နီၤ, တၢ်ခံးလီၤယုၢ်ယုၢ်လီၤနီၤ ဝဲဟးက့ၤတုၤလၢနတဲနၤဖိၣ်ဃဲဖးဘၣ်အၢအဒဲန့ၣ်, တုၤလၢဝဲဟးက့ၤတုၤလၢဖိၣ်ဃဲဖးဘၣ်အၢအဒဲခီၣ်ထံးအီၤန့ၣ်, ဝဲဟးက့ၤမူဒီးကျီဖဲန့ၣ်န့ၣ် ဒုးအိၣ်ညီလၢလွံၢ်ဒုယဲၢ်ဒုဒီးနီၤ, တထံၣ်ညါန့ၣ်နီၤ ဝဲကဲလီၤ ဝဲကဲလီၤဒုးအီၣ်ဆၣ်လၢနတဲနၤဖိၣ်ဃဲဒဲခီၣ်ထံးန့ၣ်နီၤ, တဘျီညါန့ၣ် ဝဲလဲၤကွၢ်ဒၣ် အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲ, ဒ်သိးလၢဖိၣ်ဃဲဖးဘၣ်တၢ်ကိးဆၢ ဟၢ ဘၣ်လီၤဖါတံၢ်တဲဝဲ, ပှၤဒၣ်နဟးက့ၤဒီးမုၢ်ဟါမးတဲဝဲ, ဒီးမုၢ်ဟါတဲဝဲနီၤ, တထံၣ်ညါန့ၣ် ဝဲကိးထီၣ်လီၤသးဒီးပျဲၢ်ဖိဒီးဘီၣ်ဖိနၤ, ဝဲလဲၤထီၣ်လၢဒၢးဝဲန့ၣ် ဝဲလဲၤထီၣ်လၢဒၢးဝဲန့ၣ်နီၤ, ပှၤတဲဒၣ်တမ့ၢ်ဘၣ် အဒုးနီၤ ဖိဒိၣ်ဖိၣ်ဃဲဧၢ, ဘၣ်ဒီးဒုးဖါတံၢ်ဒုးနီၤ က့ၤတတုၤလၢၤဘၣ် ဒီးဖါတံၢ်ဒုးကမံအိၣ်တကိးနၤဖဲအံၤနီတနၤဖိ, ဒီးဖါတံၢ် ဒီးနမံတ့ၢ်ဒုးမ့ၢ်လံ သးဝဲဒၣ်နီၤ, သးဆံးသးယာ်သးကူသးကၤသ့ၣ်တဖၣ်ဒုးတဂ့ၤတဝါဘၣ်နၤတဲဝဲ, အၢ တလိၣ်ဘၣ် တဂ့ၤတဝါဆိနီၤ မ့မ့ၢ်သ့ဒုးကဲလံနီၤ, မ့မ့ၢ်လၢအပျဲၢ်တခီဒီးတၢ်တဲအီၤ ဒီးတမ့ၢ်ဘၣ် သထ့ဖုပှၢ်, ဒီးမ့ၢ်ကိးလၢဒူပူၤတဝီပူၤနီၤ ပှၤဒ်သိးလၢပှၤတၢ်အိၣ်တၢ်ယၢၤတဝီသးပှၢ်ဒီး မ့ၢ်လၢမံတ့ၢ်လၢအဟံၣ်လၢဃီဒီးဘၣ်မနုၤလဲၣ်နၤ ဒီးတမံတ့ၢ်တဲဝဲ, ဒ်သိးလၢနတဲနၤသထ့ဖုပှၢ်တခီန့ၣ် နဝဲတဲဘၣ်ဃးလၢအပျဲၢ်ဖိဘီၣ်ဖိန့ၣ်နီၤ တမ့ၢ်ဘၣ် ပျဲၢ်ဖိဘီၣ်ဖိ, တၢ်လၢဒူပူၤတဝီပူၤန့ၣ်နီၤ ပမံတ့ၢ်ကျီတဘူၣ်ဘၣ် ဒ်သိးလၢပဝဲဒၣ်နီၤ ပဟဲမီခိၣ် ပဟဲပှ့ၤကျီၢ်ပနၢ်နီၤ ဒ်သိးလၢပမ့ၢ်မံတ့ၢ်ဘၣ်ဃုာ် တဝီသးပှၢ်ဒီးန့ၣ်နီၤ တမျၢ်မ့ၢ်သ့ၣ်ညါဒၣ်န့ၣ် တမျၢ်မ့ၢ်ဟဲန့ၣ်ဒုး ဖဲန့ၣ်န့ၣ် ကဟံးဝဲဒၣ်ဒီးဒ်သိးလၢ ပကျိၣ်ဖိပစ့ဖိ ဒီးပကျီၢ်ဒီး ပပနၢ်သ့ၣ်တဖၣ်ဒီးခဲလၢာ်ကၠီပျီလီၤတဲဝဲနီၤ, ပှၤတထံၣ်ညါန့ၣ် အပျဲၢ်န့ၣ် ဆိကမိၣ်ထံဒၣ်ဖဲန့ၣ်တဖျၢၣ်ဝဲဒုး ဒ်သိးလၢနီၤ ပသရၣ်သထ့ဖုပှၢ်တဲပှၤအသိးဒီး နဘၣ်အံၤမၢနၤနီၤ, ကဲ မ့တမံၤမ့တမံၤဒီး မ့ၢ်ဘၣ်မံတ့ၢ်ဖဲဒုးဂ့ၤလီၤနီၤ, ဒ်သိးလၢဖိၣ်ဃဲအဟံၣ်ဖှီၣ်သ့ယၤဂီၤယၤန့ၣ်နီၤ တမျၢ်သ့ၣ်ညါသ့ၣ်န့ၣ် တမ့ၢ်လၢဝဲကဟဲဘၣ် ဒ်သိးလၢဖိၣ်ဃဲန့ၣ် ပှၤတၢ်တအိၣ်ပှၤတၢ်တယၢၤဘၣ်မၢတဲဝဲ, မ့မ့ၢ်ကန့ၣ်ကန့ၣ်ယၤနီၤ, မ့ၢ်ဒ်သိးလၢဖိၣ်ဃဲဖးဘၣ်အတခီန့ၣ်နီၤ ဝဲက့ၤဒါလီၤန့ၢ်ဝဲဒၣ်ဒ်သိးလၢသထ့ဖုပှၢ်အလီၢ်အကျဲနီၤ, က့ၤဒါလီၤန့ၢ်ဝဲဒၣ်မူးမူးနီၢ်နီၢ်ဝံၤတထံၣ်ညါန့ၣ်နီၤ ကဲအဒုးဖါတံၢ်ဧၢ သးမၤလီၤန့ၢ်လၢဘၣ်ဃးလၢနီၤ လီၢ်မံလီၢ်ဒါတဝံၤလံနီၤ, တုၤလၢနတဲတၢ်ခံးလီၤယိၤထီၣ်တဘျီညါန့ၣ်နီၤ, မ့မ့ၢ်လၢနတဲဒ်သိးလၢ သထ့ဖုပှၢ်န့ၣ် ဝဲမံတ့ၢ်တၢ်ဖဲန့ၣ်, ဝဲမံတ့ၢ်တၢ်ဖဲန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ် ဂဲၤဆၢထၢၣ်ဖီန့ၢ်အမ့ၢ်ဖိထံဖိ, တ့အီၣ်တ့အီဘၣ်ဃးလၢတၢ်အီၣ်တၢ်အီန့ၣ် တ့အီၣ်တ့အီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ဝဲတဲလၢဖါတံၢ်သထ့ဖုပှၢ်န့ၣ်ကဲ, ခါကန့ၣ်ဒုးအီၣ်မ့ၤအီထံတခီနီၤ ဖါတံၢ်ဧၢ, တဘျီညါန့ၣ်နီၤ ဝဲအီၣ်တကိးမ့ၤအီတကိးထံဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ, သထ့ဖုပှၢ်န့ၣ် ဝဲတဲဖိၣ်ဃဲဖးဘၣ်န့ၣ်ကဲ အဒုးနီၤ, မ့တမံၤမ့တမံၤန့ၣ် ဖါတံၢ်ဒုးကဘၣ်က့ၤဆိဒီးထံ ဒီးကဒီးဖါတံၢ်ဧၢတဲဝဲနီၤ, ဝဲမူထီၣ်ဒၣ်ဒီးကျီၢ်ဖိဒီးပနၢ်ဖိန့ၣ် ဝဲဟးက့ၤဝဲဒၣ်န့ၣ်နီၤ, ဝဲဟးက့ၤဟးက့ၤတၢ်န့ၣ်ဒုး ကန့ၢ်ညီလၢနတဲကျဲဖးဖီတဝါလံနီၤ, ဖိၣ်ဃဲဖးဘၣ်န့ၣ်နီၤ ဝဲက့ၤဃီၤလၢဘၣ်ဃးလၢတၢ်တနၢၣ်ပူၤနီၤ ဝဲကဲချုးလီၤန့ၢ်က့ၤဒ်သိး သထ့ဖုပှၢ်အယၣ်န့ၣ်ဒီးနီၤ ကဲချုးလီၤယၣ်နီၤလၢခိတခၢၣ်ဖးလၢ်န့ၣ်, ဝဲကွၢ်ဒီးဝဲထံၣ်လၢဘၣ်ဃးလၢထၢၣ်တဖျၢၣ်, ဝဲထံၣ်ထၢၣ်တဖျၢၣ်နီၤ တၢ်လီၤတိၢ်တၢ်လီၤဆီနၤနီၤ, ဝဲအိးထီၣ်ကွၢ်ခိၣ်န့ၣ်နီၤ အိၣ်မးထဲကျိၣ်ဖိစ့ဖိဒုးလဲၤလဲၤနၤနီၤ, ဖိၣ်ဃဲဖးဘၣ်အၢတမ့ၢ်ပှၤလၢနတဲနီၤ သူၣ်ဂ့ၤသးဝါနီၤ, ဝဲတဟံးလၢသထ့ဖုပှၢ်တၢ်ဘၣ်နီၤ, တထံၣ်ညါန့ၣ်ဒုးဝဲတမၤယံာ်ဝဲတမၤနီၢ်တၢ်လၢၤဘၣ်, ဝဲကၠီထီၣ်ဝဲဒၣ်ဒီးထၢၣ်တဖျၢၣ်ဒုးဝဲလဲၤလီၤ, အဝဲလဲၤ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 ကံၣ်နီၤ ပှၤဝဲကံၣ်ကံၣ်ဝဲတိၢ်လီၤလၢနတဲနီၤ, ပှၤဟးက့ၤခံဂၤနီၤ ဝဲတိၢ်လီၤဝဲပှၤဟးက့ၤခံဂၤန့ၣ်နီၤ, ပှၤထံၣ်လၢဖိၣ်ဃဲဖးဘၣ်တကၠီတၢ်ဒီးထၢၣ်တဖျၢၣ်, ဒီးတမ့ၢ်ဘၣ် အဒုးနီၤ ဖိဒိၣ်ဖိၣ်ဃဲ နကလဲၤနက့ၤဝဲလီၤတဲဝဲ, အံၤတမ့ၢ်ဘၣ် ဖဲလၢနက့ၤလၢကျဲဆၢကတီၢ်န့ၣ် မ့ၢ်နထံၣ်ဘၣ်ဖါတံၢ်တဂၤယါတဲဝဲ, အတၢ်မူဒီးကျီၢ်အိၣ်မးဒီး အပျဲၢ်ဖိအဘီၣ်ဖိဒီးတဂၤခံဂၤ, ဒီးက့ၤမ့ၢ်ဖဲတၢ်မဲာ်ညါတကုာ်ဖိလီၤမၢတဲဝဲ, ပှၤတုၤလၢပှၤတဲပျးဝံၤတဘျီညါန့ၣ်နီၤ ဝဲတဲပူၤတဲအါလၢၤဘၣ် ဒီးဝဲကရီလဲၤလီၤနီၤ, ဝဲလဲၤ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 လူၤဒီးကွၢ်ကၠိဝဲဒၣ်ဖါတံၢ်တဖျါလံနီၤ, တုၤလၢကွၢ်ကၠိဝဲဒၣ်ဖျါနီၤ ကိးဒၣ် အၢဖါတံၢ်, အၢဖါတံၢ်နီၤ ကိးပသူမးကိးပသူနီၤ ကိးပသူမးကိးပသူ, ပှၤတထံၣ်ညါန့ၣ်ဒုး ဖါတံၢ်နၢ်ဟူန့ၣ်နီၤ ဖါတံၢ်အိၣ်ခိးဒၣ်န့ၣ်နီၤ ဖိၣ်ဃဲဖးဘၣ်န့ၣ် ဝဲလဲၤကံၣ်လဲၤကံၣ်ဒီးတုၤလၢဖါတံၢ်အိၣ်န့ၣ်နီၤ, တုၤလၢဝဲလဲၤကံၣ်တုၤလၢဖါတံၢ်အိၣ်တဘျီညါဒီး နီၤ ဝဲတဲဒၣ်ဖါတံၢ်တမ့ၢ်ဘၣ် နသးပ့ၤနီၣ်တၢ်တမံၤဧါတဲဝဲ, ဒီးသးသးပ့ၤနီၣ်ဘၣ်ဃးလၢတၢ်မနုၤလဲၣ်တဲဝဲ, ဝဲထုးလီၤလၢထၢၣ်တဖျၢၣ်နီၤ ဝဲဟ့ၣ်လီၤက့ၤလၢဘၣ်ဃးလၢဖါတံၢ်န့ၣ် ကဲ အဒုးနီၤဖါတံၢ်, နသးပ့ၤနီၣ်လၢနထၢၣ်တဖျၢၣ်မၢတဲဝဲနီၤ, ပှၤနီၤ ဝဲကုၢ်လီၤကွၢ် ဒီးသးထၢၣ်တဖျၢၣ်ဒီး ဒီးသးပာ်ဒီးဆိကမိၣ်လၢသးဝံၣ်ဘၣ်ဒီး အတဝံၣ်ဘၣ် နပာ်လၢခိတခၢၣ်ဖးလၢ်န့ၣ်တဲဝဲ, ပှၤတထံၣ်ညါန့ၣ် ဝဲစံးဘျုးစံးဖှိၣ်လၢဘၣ်ဃးလၢဖိၣ်ဃဲဖးဘၣ်အၢန့ၣ် မ့ၢ်ပှၤလၢသူၣ်ဂ့ၤသးဝါနီၤ, ဝဲထုးလီၤဝဲဒၣ်စ့ဖဲန့ၣ်န့ၣ် တဘိၣ်ဖိနီၤ ဝဲဟ့ၣ်လီၤလၢဖိၣ်ဃဲဖးဘၣ်အၢန့ၣ်, ဖိၣ်ဃဲဖးဘၣ်အၢတခီန့ၣ် တၢ်တဲအီၤ အၢ ဖါတံၢ်ဧၢနီၤ သးတမၤဘၣ်တဲဝဲနီၤ, ပှၤတထံၣ်ညါန့ၣ်ဝဲဒုး တဝီသး ဒ်သိးလၢ သထ့ဖုပှၢ်န့ၣ်တၢ်တဲအီၤ ဒီးတမ့ၢ်ဘၣ် ကဲဒၣ်နီၤ ဖိဒိၣ်ဖိၣ်ဃဲ, ပသးအိၣ်ဟံးနၤဒီးတဲဝဲဟံးန့ၢ်မၢတဲဝဲ, အၢ သးတဟံးဘၣ်တဲဝဲနီၤ, ပှၤနီၤ ဝဲမၤတဘၣ်ဘၣ် ဝဲဟံးန့ၢ်ဆူၣ်ဒၣ်လၢဘၣ်ဃးလၢနီၤ ဖိၣ်ဃဲဖးဘၣ်အၢန့ၣ်, ဝဲဟံးန့ၢ်ဆူၣ်ဖိၣ်ဃဲဖးဘၣ်အၢန့ၣ် ဖိၣ်ဃဲဖးဘၣ်အၢဒီး မၤတသ့မၤတဘၣ်ဒီး ဝဲဟံးန့ၢ်လၢဘၣ်ဃးလၢစ့တဘိနီၤ, ဝဲစံးဘျုးစံးဖှိၣ်ဒၣ်လၢနီၤ သထ့ဖုပှၢ်န့ၣ်, မ့မ့ၢ်လၢသထ့ဖုပှၢ်ဒီးဝဲက့ၤ, ဖိၣ်ဃဲဖးဘၣ်အၢတခီနီၤ ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤနီၤ ပှၤဒ်သိးလၢနတဲနီၤ ပှၤဒီဒိၣ်ဖုခံဂၤန့ၣ်ဒုး ကအိၣ်ခိးဒၣ်ဖိၣ်ဃဲဖးဘၣ်အၢဒီးနီၤ, တၢ်လၢဖိၣ်ဃဲဖးဘၣ်အၢကၠီၤဒီးထၢၣ်တဖျၢၣ်ဒီး အိၣ်မးဃၢယုၢ်ဒီးပှၤဒီး ကဘၣ်ကၠီၤတၢ်တမံၤမံၤတဲဝဲ, ဒီးမ့တမံၤမ့တမံၤဒီး ဘၣ်အိၣ်ခိးကၠးနီတဘျီဖိနၤနီၤ, တထံၣ်ညါန့ၣ်ဒုး ဖိၣ်ဃဲဖးဘၣ်အၢန့ၣ် ဝဲဟးက့ၤလံ အဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢဖါတံၢ်တဂၤအအိၣ်န့ၣ်, တုၤလၢဝဲဟးက့ၤတုၤလၢဖါတံၢ်ခံဂၤန့ၣ်အအိၣ်န့ၣ်ဒီး ဖါတံၢ်ခံဂၤန့ၣ် ဒီးတၢ်ကၠီဖိဒိၣ် ဒီးနဟးက့ၤလံမးတဲဝဲ, ဒီးဖဲမုၢ်ကီၢ်နကၠီဘၣ်ဃးလၢထၢၣ်တဖျၢၣ်န့ၣ်ကဲမနုၤလဲၣ်တဲဝဲ, ဒ်သိးလၢထၢၣ်တဖျၢၣ်ဒီးတမ့ၢ်လၢဘၣ်ဃးလၢတၢ်နီတမံၤ ကဲဒၣ်လၢသုးထ့ပုၢ်ပှၢ်ဒီးအစ့ဘူးလီၤမးတဲဝဲ, ဒီးခါက့ၤန့ၣ်ဒီးနဟးက့ၤ နကၠီဒီး ဘၣ်ဃးလၢတၢ်ဘိၣ်ဖိတဘိၣ်တဲဝဲ, ဒီးတမ့ၢ်ဘၣ်မး သုးထ့ဖုပှၢ်န့ၣ်ဒုး အတၢ်ဟ့ၣ်သးလၢဘၣ်ဃးလၢနစ့ဖိတဘိၣ်မးတဲဝဲ, ပှၤတဲဒၣ်တမ့ၢ်ဘၣ်နီၤ ဒီးနီၤဖိဒိၣ်ဖိၣ်ဃဲ တၢ်လၢနၤတၢ်နခိၣ်နူာ်ဖးအီၤပီဖးငီၤညါတဲဝဲ, စ့ဒီတဘိၣ်ညါအိၣ်တ့ၢ်လၢနဟံၣ်ဒီးဘၣ်မနုၤလဲၣ်နဒုး, နတဟံးတဲဝဲ, သးနမၤဘၣ်ဃးလၢတၢ်သ့ၣ်တဖၣ်န့ၣ်ဒီးတၢ်လံၣ်တၢ်လီတဲဝဲနီၤ, တၢ်လၢပှၤတၢ်န့ၣ်ဒီးသးတသူၣ်လီၤသးကွံဘၣ်တဲဝဲနီၤ, ပှၤမ့မ့ၢ်လၢတၢ်ဒီဒိၣ်ဖုခံဂၤဒီးကနၣ်ဒီးတလိၤညါဘၣ်, မ့ၢ်ဘၣ်ဃးလၢနတဲနၤဖိၣ်ဃဲဖးဘၣ်အၢန့ၣ်ဒီး ပကဘၣ်ကူၣ်ထီၣ်ဖးထီၣ်တမံၤမံၤဒၣ်ဟီတဲဝဲနီၤ, ကဲအဒုးဒိၣ်ဖု ပက့ၤတခီ ပက့ၤတဲလၢဘၣ်ဃးလၢတဝီသးပှၢ်န့ၣ်, ပက့ၤတဲလၢဖိၣ်ဃဲန့ၣ်နီၤ အဝဲအီၣ်ဟုၣ်ဝဲဒၣ်လၢဘၣ်ဃးလၢသုးထ့ဖုပှၢ်န့ၣ်အကျိအစ့တဲဝဲနီၤ, မ့မ့ၢ်ကဒုးကဲလံနၤနီၤ, တဘျီညါန့ၣ်ဝဲန့ၣ်နီၤ ပှၤဒ်သိးလၢနတဲပှၤဒီဒိၣ်ဖုခံဂၤန့ၣ်နီၤ ဝဲကရီဟးက့ၤဒၣ်န့ၣ်, အဝဲဟးက့ၤဟးက့ၤနၤ ဖဲန့ၣ်နတဖျဲမးန့ၣ်နီၤ ဝဲဟးက့ၤတုၤလၢဘၣ်ဃးလၢနတဲနၤလၢဒူပူၤတဝီပူၤန့ၣ်, တုၤလၢဝဲဟးက့ၤတုၤလၢဒူပူၤတဝီပူၤဖဲန့ၣ်န့ၣ်ဆၢကတီၢ်န့ၣ် ဒီးဝဲနမၤယံာ်ဝဲနမၤနီၢ်သးလၢၤဘၣ်, ဝဲကရီလဲၤဒၣ်လၢဘၣ်ဃးလၢတဝီသးပှၢ်န့ၣ်, ဝဲလဲၤလဲၤနၤလဲၤတုၤလၢတဝီသးပှၢ်န့ၣ်, တုၤလၢဝဲလဲၤတုၤလၢတဝီသးပှၢ်ဖဲန့ၣ်န့ၣ်ဆၢကတီၢ်န့ၣ် ဝဲလဲၤကိးဒၣ်, အၢဒိၣ်ဖုတဝီသးပှၢ်, အၢဒိၣ်ဖုတဝီသးပှၢ်, ပှၤတဝီသးပှၢ်န့ၣ် ဟဲကွၢ်လီၤတဘၣ်လီၤတဲဝဲဒိၣ်ဖု, ပှၤခါက့ၤန့ၣ်ဒုးတၢ်လိၣ်တၢ်တဲ ဒီးနၤဒုးအိၣ်တစဲးဖိနၤတဲဝဲ ဒီးမတၤဒုးတၢ်ပိၢ်တၢ်တဲလဲၣ်, ဒီးမ့တမံၤမ့တမံၤန့ၣ် ဒီးဟဲထီၣ်တဲလၢဘၣ်ဃးလၢဒၢးပူၤဒီး, ဝဲလဲၤထီၣ်ဒၣ်လၢဒၢးပူၤန့ၣ် ကဲအဒုးနီၤဒိၣ်ဖုဧၢ သးကတဲနၤလိၤလိၤဘျၢဘျၢလီၤတဲဝဲ, ဒီးမတၤဒုးတၢ်ပိၢ်တၢ်တဲလဲၣ်နၤတဲဝဲ, တမ့ၢ်ဘၣ်တၢ်လၢဖိၣ်ဃဲဖးဘၣ်အၢတဂၤန့ၣ် ဒီးခါက့ၤန့ၣ်ဒုးမၤထီၣ်မံၤမၤထီၣ်သၣ်ဒီးလံတဲဝဲ, ဒီးအမၤထီၣ်မံၤမၤထီၣ်သၣ်ယၤလဲၣ်တဲဝဲ, ဒ်သိးလၢနတဲနၤသုးထ့ဖုပှၢ်န့ၣ် ဝဲဟဲပှ့ၤကျီမ့ၢ်ဧါ, သုးထ့ဖုပှၢ်န့ၣ်ဟဲပှ့ၤကျီနီၤ ဝဲက့ၤမံဒၣ်လၢနတဲနၤဖိၣ်ဃဲဖးဘၣ်အၢဒၢးန့ၣ်မး, ဖဲလၢဝဲက့ၤမံဝဲဒၣ်လၢဖိၣ်ဃဲဖးဘၣ်အၢဒၢးန့ၣ် ဒီးဖိၣ်ဃဲဖးဘၣ်အၢန့ၣ် ဝဲအီၣ်ဟုၣ်ဝဲဒၣ်လၢဘၣ်ဃးလၢသုးထ့ဖုပှၢ်န့ၣ်ကျိၣ်ဖိစ့ဖိတဲဝဲနီၤ, တုၤလၢတဝီသးပှၢ်နၢ်ဟူဖဲန့ၣ်န့ၣ်တဘျီညါဝဲန့ၣ် ဒီးသူၣ်ဒိၣ်သးဖျိးန့ၣ်ကဲ, ခါက့ၤန့ၣ်နီၤ မ့ၢ်ဘၣ်ဃးလၢတဲနၤဖိၣ်ဃဲဖးဘၣ်အၢတဂၤနီၤ သုလဲၤကွၢ်န့ၢ်ယၤတထံၣ်တဲဝဲ, မ့ၢ်အိၣ်န့ၣ် ဒီးဟဲကိးလၢယအိၣ်အံၤနီၤ, ဒ်သိးလၢဖိၣ်ဃဲဖးဘၣ်အၢန့ၣ် ဝဲဟးက့ၤလၢဒၢးဒုးကိးညါတတးဖိန့ၣ်လီၤနီၤ, တထံၣ်ညါန့ၣ်နီၤ ပှၤဒူဖိပှၤတဝီဖိဖဲန့ၣ်န့ၣ် ကိးညါလၢလွံၢ်ဂၤယဲၢ်ဂၤညါနီၤ ဝဲဟဲလီၤဝဲဒၣ်န့ၣ်, ဝဲဟဲဟဲန့ၣ်နီၤ ဝဲဟဲလီၤတုၤလၢဖိၣ်ဃဲဖးဘၣ်အၢဒၢးန့ၣ်, တုၤလၢဝဲဟဲလီၤတုၤတၢ်လၢဖိၣ်ဃဲဖးဘၣ်အၢဒၢးန့ၣ်နီၤ ဟဲကိးဒၣ်အၢဖိၣ်ဃဲ, အၢဖိၣ်ဃဲဘၣ်ဧၢ, ပှၤတထံၣ်ညါန့ၣ် ဒီးဝဲကွၢ်လီၤဒီးပှၤတဝီဖိသ့ၣ်တဖၣ်ဒီးဟဲရၤလံနီၤ, ဒီးဘၣ်လဲၣ်နၤ ကဲဒၣ်နီၤဖါတံၢ်သ့ၣ်, တဘၣ်လိၣ်လၢနဘၣ်လိၣ်ဘၣ်လဲၤဘၣ် ခါက့ၤန့ၣ်ဒုးဟဲလီၤမ့ၢ်ချ့တဲဝဲ, ဟဲကၠီဃုာ်ဒီးနစ့တဘိန့ၣ်နီၤ, ဒ်ကၢ်လီၤတဲဝဲ ဒီးယစ့ဒီးယကစၢ်စ့တဲဝဲနီၤ, ပှၤတဘျီညါန့ၣ်ဝဲဒုး ဒ်သိးလၢနတဲနၤဖိၣ်ဃဲန့ၣ်နီၤ ဝဲမၤတသ့ဝဲမၤတဘၣ်ဘၣ်, ဒီးဝဲဟဲလီၤကၠီတၢ်ဒီးစ့တဘိန့ၣ်နီၤ, ခါက့ၤန့ၣ်ဒုးတဝီသးပှၢ်ဒုးမၢလီၤနၤတဲဝဲ မၢလၢ, ဝဲမၢလၢနလဲၤလၢအအိၣ်တဲဝဲနီၤ, ပှၤတထံၣ်ညါန့ၣ်ဒုး ဒီးတဲဒၣ်ဒီးသးတမၤဘၣ်တဝီသးပှၢ်တၢ်နီတမံၤတဲဝဲ, အမၢလီၤဒီးယၤဒုး မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်တဲဝဲ, သ့ၣ်ညါဘၣ်တဲဝဲ ဝဲမၢလဲၤခါအံၤလီၤနီၤ, တထံၣ်ညါန့ၣ်ဒုးဖိၣ်ဃဲဖးဘၣ်အၢန့ၣ် ဒီးဝဲလဲၤ, ဝဲလဲၤလဲၤလဲၤနီၤ ဝဲလဲၤတုၤလၢတဝီသးပှၢ်န့ၣ်နီၤ, တုၤလၢဝဲလဲၤတုၤဒၣ်လၢတဝီသးပှၢ်ဖဲန့ၣ်န့ၣ်ဆၢကတီၢ်န့ၣ်, ဒီးတဝီသးပှၢ်န့ၣ်တၢ်ကကဲ, တမ့ၢ်ဘၣ်ဖိဒိၣ်ဖိၣ်ဃဲ ခါက့ၤန့ၣ်ဒုးပှၤဟဲတဲယၤနီၤ, တၢ်လၢနၤရၤနအီၣ်ဟုၣ်အီၣ်ဘျၣ်တၢ်တဲဝဲ ခါက့ၤန့ၣ်နအီၣ်ဟုၣ်လၢဘၣ်ဃးလၢနီၤ, ဒ်သိးလၢနီၤ သုးထ့ဖုပှၢ်ကျိၣ်ဖိစ့ဖိမ့ၢ်ယၤတဲဝဲ, တဲဒၣ်တမ့ၢ်ဘၣ်နီၤ မ့ၢ်ဘၣ်ဃးလၢကျိၣ်ဖိစ့ဖိတခါန့ၣ် ဒီးသုးထ့ဖုပှၢ်န့ၣ်ဒုးဝဲဟ့ၣ်လီၤယၤလီၤတဲဝဲ, မ့မ့ၢ်နၤဒုးနီၤ တဘၣ်လိၣ်လၢနတဲပိၢ်တဲအါတၢ်ဒုးနီတထံၣ်ဘၣ်နီၤ, ပှၤတထံၣ်ညါန့ၣ် ဒီးပှၤဒူဖိပှၤတဝီဖိမ့ၢ်ဂ့ၤ တဝီသးပှၢ်မ့ၢ်ဂ့ၤနီၤ ဝဲမၤဒၢဒၣ်လၢဖိၣ်ဃဲဖးဘၣ်အၢန့ၣ်, မၤဒၢဝဲဒၣ်ဖိၣ်ဃဲဖးဘၣ်အၢဖဲန့ၣ်န့ၣ် တထံၣ်ညါန့ၣ်ဒုး ဖိၣ်ဃဲဖးဘၣ်အၢန့ၣ်ဒုး တမ့ၢ်လၢအတၢ်ကမူၤတၢ်ကမၣ်တအိၣ်နီတမံၤဘၣ်နီၤ, တဝီသးပှၢ်တၢ်တဲအီၤနီၤ စးထီၣ်မုၢ်တနံၤတခါဆူညါအံၤ ဘၣ်ဃးဖဲတဝီတဖျၢၣ်ပူၤမ့ၢ်ဂ့ၤနီၤ တဝီအချၢမ့ၢ်ဂ့ၤနီၤ, လ့ၤတက့ၤနီၤ ပတဘၣ်ထံၣ်နၤလၢၤဘၣ် ပမ့ၢ်ထံၣ်နၤန့ၣ် ဒီးနၤဒုးတမ့ၢ်နီၤ နကအိၣ်မူဘၣ်လၢၤဘၣ်, နကဘၣ်ဟးအိၣ်က့ၤဒ်သိးလၢနီၤ တၢ်လီၢ်လၢအယံၤဒီးတၢ်လီၢ်လၢအဂုၤလၢအဂၤလီၤနီၤ, ဖိၣ်ဃဲဖးဘၣ်အၢန့ၣ် ဒီးဝဲတဲဒၣ်တဝီသးပှၢ်န့ၣ် ဒီးတမ့ၢ်ဘၣ်နီၤ ဖါတံၢ်တဝီသးပှၢ် သးတၢ်ကမူၤ သးတၢ်ကမၣ်ဒုးတအိၣ်နီတမံၤဘၣ် တဲဝဲနီၤ ဘၣ်မနုၤလဲၣ်နီၤ နဘၣ်နီၤဟးထီၣ်ဝဲယၤလၢဘၣ်ဃးဒီးနီၤ လၢတဝီချၢန့ၣ်နီၤ ပှၤတဝီသးပှၢ်တၢ်တဲအီၤ တဘၣ်လိၣ်လၢနတဲပိၢ်တဲအါဘၣ်နီၤနီၤ, ဖိၣ်ဃဲဖးဘၣ်အၢန့ၣ် ဝဲမၤတဘၣ်ဘၣ်နီၤ တထံၣ်ညါန့ၣ် ဝဲဟးက့ၤဒၣ်န့ၣ်နီၤ မဲာ်ထီၣ်လုာ်ထီၣ်လါနီၤနီၤ ဝဲဟးက့ၤတုၤလၢအဒဲ တုၤလၢဝဲဟးက့ၤတုၤလၢအဒဲဖိတဘျီညါန့ၣ်ဒီး မၤတဘၣ်ဘၣ်, တၢ်တၢ်ဟဲဝံသးတၢ်ဟဲကၠီၤတခိၣ်န့ၣ် သးကတူၢ်တကလုာ်သးသံလီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဝဲတမၤယံာ်ဝဲတမၤနီၢ်သးလၢၤဘၣ် ဒီးဝဲဝံဒၣ်ဒီးထၢၣ်ပာ်ပဲတဖျၢၣ်နီၤ, ဝဲစံၣ်လီၤဝဲဒၣ်နီၤ ဝဲဟးနၤနီၤ, ဝဲဟးဟးဟးနီၤ ပှၤတထံၣ်ညါဒုးနီၤ တဲတသ့တဲတဘၣ်လၢၤဘၣ်, နုာ်လီၤလၢဘၣ်ဃးဒီးနီၤ လၢပှၢ်ဖးဒိၣ်ပူၤလံ နုာ်လီၤလၢပှၢ်ဖးဒိၣ်ပူၤသ့ၣ်နီၤ, ပှၤနီၤ ဝဲထွဲလီၤနီၤ, ဝဲထွဲထွဲထွဲဒီးဒုး နီၤ ကနၣ်ဝဲဒၣ်လၢယံၤထီၣ်ဒီးတဝီသးပှၢ်လၢအအၢအၢသီသီတဖျၢၣ်ဒီးတဝီလံနီၤ, ဘၣ်ဒီးဒုးသးကဘၣ်ဆီလီၤလၢဘၣ်ဃးဒီးနီၤ သးတၢ်လီၢ်သးတၢ်ကျဲဒုးဖဲအံၤလီၤနီၤ, ဖိၣ်ဃဲဖးဘၣ်အၢန့ၣ် ဝဲတ့ထီၣ်ဒီးဝဲဒၣ်ဒဲဖိဖဲန့ၣ်န့ၣ်တဖျၢၣ်နီၤ, အိၣ်ဝဲဒၣ်ကန့ၣ်န့ၣ်နီၤ အိၣ်ဝဲဒၣ်လၢဖံးအီၣ်မၤအီၣ်ခုးမၤအီၣ်သ့နီၤနီၤ, မၤဝဲဒၣ်ကန့ၣ်န့ၣ် ဒီးတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်ကိးညါလၢ ခံနံၣ်ဖိသၢနံၣ်ဖိယဲနီၤ, လၢတၢ်တနံၤတၢ်တခီန့ၣ်ဃီဒုး ဘၣ်လၢနတဲနီၤ, ဝဲလဲၤဟးလၢပှၢ်ခိၣ်လၢပှၢ်ပူၤ လဲၤဃုအီၣ်လဲၤခးအီၣ်နီၤ, လဲၤဖီၣ်ဒ့ဖိညၣ်ဖိယါဒီးနီၤ လဲၤဖီၣ်ဒ့ဖိညၣ်ဖိဒီးဟးက့ၤလံ, အဝဲဟးက့ၤဟးက့ၤနီၤ, ဝဲဟးက့ၤဘူးထီၣ်ဒီးဒဲနီၤ ဝဲကွၢ်ကၠိလၢဒဲဖိနီၤ ပှၤတၢ်ဟူးမးနံၤနူနံၤနူတခါနီၤ, ဝဲတယာ်ထံအ့ဟ့ၣ် မ့ၢ်လၢမတၤဒုးဟူးနံၤနူနံၤနူတခါလဲၣ်နီၤ, လၢသးဒဲန့ၣ်တဲဝဲ, ဝဲက့ၤကွၢ်ဘူးထီၣ်ဘူးထီၣ်ဒီးဘၣ်ဒီးလၢပှၤကညီတဂၤနီၤ, ဘၣ်ဒီးလၢပှၤကညီတဂၤနီၤ ဝဲဟးဃိဒၣ်လၢဖိၣ်ဃဲဖးဘၣ်အၢဒဲပူၤန့ၣ်နီၤ, ဖိၣ်ဃဲဖးဘၣ်အၢကွၢ်ဒီးတၢ်ဒုးတလိၤညါလၢၤဘၣ်, သးကဘၣ်က့ၤလူၤဆိလီၤနီၤ, ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤနီၤ တဘျီဃီန့ၣ်နီၤ, ဝဲက့ၤထီၣ်လၢဒဲပူၤ ဝဲက့ၤထီၣ်လၢဒဲပူၤန့ၣ်နီၤ, ဝဲဖီၣ်တ့ၢ်ဝဲဒၣ်လၢဘၣ်ဃးဒီးနီၤ ဖိသၣ်ပိာ်ခွါနီၢ်ပျဲၢ်ဝဲဒၣ်န့ၣ်နီၤ, ဝဲဖီၣ်တ့ၢ်ဝဲဒၣ်န့ၣ်ဒီး ဘၣ်မနုၤလဲၣ် တဲဝဲသုဘၣ်, နဘၣ်ထီၣ်ဃိဒၣ်လၢဘၣ်ဃးလၢသးဒဲပူၤနီၤနီၤ, တဘျီညါန့ၣ် ဝဲတဲဒၣ်တမ့ၢ်ဘၣ် ကၠီနီၤ သးဝဲဒၣ်န့ၣ် သးတအီၣ်ဘၣ်မ့ၤ သးတအီၣ်ဘၣ်ထံဘၣ် ဒီးသးမိၢ်တအိၣ်ယံၤဘၣ် ဒီးသးပၢ်တအိၣ်ယံၤဘၣ်ဒီး အိၣ်လၢနီၤ သးဘၣ်ဟးဃုအီၣ် သးဘၣ်ဟးဟုအီၣ် သးဘၣ်ဟးဘျါအီၣ်ယၤလီၤ တဲဝဲနီၤ, တုၤလၢဝဲတဲထီၣ်ဝဲဒၣ်ဖဲန့ၣ်န့ၣ် တထံၣ်ညါန့ၣ်ဒုး ဖိၣ်ဃဲဖးဘၣ်တခီန့ၣ် ဒီးဝဲတယာ်ဝဲဒၣ်ဘၣ်လံ ပှၤတဘၣ်ဒီးတၢ်အိၣ်မူနီၤ ကဒ်သိးယၤလီၤနီၤနီၤ, ကဲ ဒီးတမ့ၢ်ဘၣ်အဒုးနီၤ, တမ့ၢ်ဘၣ်ပုၢ်ဒ့ နအီၣ်မ့ၤနအီထံဝံၤလၢ ဒီးတအီၣ်မ့ၤတအီထံတဘၣ်တဲဝဲ, ဒီးနမ့ၢ်လီၤဘဲအီၣ်မ့ၤအီထံတခီန့ၣ် တဲဝဲနီၤ နကစၢ်ဒုးဖီမ့ၤဖီအီထံလီၤနီၤ, ပှၤဒီးဝဲလီၤဘဲယၤန့ၣ်ဒုး ဝဲဖီထီၣ်မ့ၤဖိထံဖိ တ့အီၣ်တ့အီနီၤ ဒ်သိးလၢနတဲနၤ ဖိၣ်ဃဲဖးဘၣ်အၢန့ၣ် ဝဲဟးက့ၤကၠီဝဲဒၣ်ဒီးနတဲနၤ ဒ့ညၣ်ဖိတဘ့ၣ်ခံဘ့ၣ်န့ၣ် ဒီးဝဲဖီအီၣ်ဝဲဒၣ်န့ၣ်, ဖီအီၣ်ဝဲဒၣ်ဖဲန့ၣ်န့ၣ် အီၣ်မ့ၤအီထံဝံၤတထံၣ်ညါန့ၣ်ဒုး, ကဲ ပုၢ်ဒ့နီၤ သးအဲၣ်ဒိးကးနၤတၢ်တမံၤ ဒီးကၠီဒီးကးယၤတဲဝဲ, ဒီးတၢ်လၢနနဲဒၣ်တဂၤန့ၣ် နမိၢ်နပၢ်ဒုးတအိၣ်ယံၤယၤတဲဝဲ, ဒီးသးဝဲဒၣ်န့ၣ်နီၤ သးမိၢ်သးပၢ်ဒုးတအိၣ်ယံၤဘၣ်နီၤ သးအိၣ်ဝဲဒၣ်ဖိၣ်ဃဲဆၢခိၣ် ဒီးသးဘူးတံၢ်ဆွေမျိုးဒုးတအိၣ်ယံၤဘၣ်နီၤ, အိၣ်လၢနီၤ သးဟးမၤအီၣ်ယၤအံၤ တဲဝဲ သးဟးဟုအီၣ် သးဟးဘျါအီၣ်, ဒီးတခီဘျီန့ၣ်နီၤ ပှၤမ့ၢ်ချုးသးန့ၣ် ဒီးနီၤ ပှၤမၤဆူးပှၤမၤဆါသးတဲဝဲနီၤ, ပှၤဝဲတဲပျးလီၤဝဲဒၣ်တၢ်အိၣ်မူန့ၣ် ဒီးတဆီဘၣ်တဆီ တဆီဘၣ်တဆီနီၤ, ဖိၣ်ဃဲဖးဘၣ်ဒီးသးကညီၤဘၣ်ယဲ ကဲ ပုၢ်ဒ့ မ့တမံၤမ့တမံၤန့ၣ် နအိၣ်က့ၤဒီးယၤဖဲအံၤနီၤ တၢ်မ့ၢ်တၢ်ဒုးယဲဒၣ်ဒုးနီၤ, မ့ၢ်ယကအိၣ်ဒံးဖဲပှဲၤနံၣ်ပှဲၤလါန့ၣ်နီၤ တဲလီၤတံၢ်တဘၣ်ဒီးဘၣ် တုၤလၢယမ့ၢ်ဟးထီၣ်ဒီးနမ့ၢ်အဲၣ်ဒိးအိၣ်ဖဲဒီးနအိၣ်န့ၣ်တဲဝဲနီၤ, ဒီးကၠီတဲဝဲ တုၤလၢနမ့ၢ်ဟးထီၣ်ဒီးပှၤသ့ၣ်ဒီးပကဟးယဲလီၤတဲဝဲနီၤ, တဘျီညါန့ၣ်နီၤ ဝဲအိၣ်ဝဲဒၣ်နတဲနီၤခံဂၤန့ၣ်, အိၣ်ဝဲဒၣ်ဖဲန့ၣ်န့ၣ် ကထီၣ်ဘးညီလၢနတဲနီၤခံနံၣ်ဘျဲၣ်အံၤ, ခံနံၣ်ဘျဲၣ်န့ၣ်ဒုး ဖိၣ်ဃဲဖးဘၣ်အၢန့ၣ်နီၤ တၢ်လဲၤတၢ်က့ၤနီၤ ဘၣ်ဒီးတဝံၤတတဲာ်ဒံးဘၣ်နၤနီၤ တဘျီညါန့ၣ်ဒုး, ကဲ အဒုးပုၢ်ဒ့ဧၢ ခဲမုၢ်ဆ့ၣ်န့ၣ်နီၤ ယကဘၣ်စးထီၣ်ဟးထီၣ်ကွံာ်လၢဘၣ်ဃးလၢဒဲတဖျၢၣ်အပူၤလီၤတဲဝဲ, ဒီးကၠီ ဒီးနကလဲၤဖဲလဲၣ်တဲဝဲ, သ့ၣ်ညါဘၣ် သးတၢ်လဲၤသးတၢ်က့ၤဒုးလံ ဒ်သိးလၢအပူၤကွံာ်လၢသးတဲပျးနၤန့ၣ်လီၤ, တကတၢၢ်ဒံးဘၣ်တဲဝဲနီၤ, ဒီးကၠီ ဒီးနမ့ၢ်လဲၤဒုးပကလဲၤယၤ ဒီးနလဲၤမ့ၢ်တမုာ်အီၤဒီးနအိၣ်တ့ၢ်က့ၤဖဲဒဲတဖျၢၣ် နဖံးအီၣ်နမၤအီၣ်န့ၣ်တဲဝဲနီၤ, အါ နမ့ၢ်လဲၤဒုးပလဲၤဝဲဒုးနၤနီၤ, မ့မ့ၢ်ကဒီး နမ့ၢ်လဲၤတလဲၤယၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် နတဲနၤ ဖိၣ်ဃဲဖးဘၣ်အၢဒီးနတဲနၤဒီးပုၢ်ဒ့တဂၤန့ၣ် ဒီးကတဲာ်ကတီၤတၢ်ထၢခိၣ်မီၤပူၤဒီး ဝံၤဒီးဝဲဒၣ်ဒီး ပုၢ်ဘ့ၣ်တဘု တဟုသးတအိၣ်ညီလၢခံတလီၢ်သၢတလီၢ်ယဲနၤနီၤ, ကဲ အဒုးနီၤပုၢ်ဒ့ နမ့ၢ်လဲၤဒုး ခါကနဲဒုးပကလဲၤလီၤတဲဝဲနီၤ, ခံဂၤန့ၣ်နီၤ ဝဲစံၣ်လီၤဝဲဒၣ်န့ၣ်ဝဲလဲၤ, ဝဲထွဲထွဲသ့ၣ်ညါလၢၤဘၣ်နီၤ မ့ၢ်ကလဲၤတုၤက့ၤက့ၤတုၤဝံၤလၢန့ၣ်နီၤ ကစၢ်မးန့ၣ်နီၤ တယာ်ဝဲဒၣ်တဘၣ်ဘၣ်နီၤ နုာ်လီၤလၢပှၢ်ဖးဒိၣ်ပူၤနီၤပူၤ, မုၢ်မ့ၢ်ခံးဒီးဝဲမံတ့ၢ်ဖဲပှၢ်ပူၤန့ၣ် ဒီးမုၢ်ဝါထီၣ်ဒီးအီၣ်မ့ၤအီထံဝံၤဒီးဝဲလဲၤနၤနီၤ, ဝဲလဲၤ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 တၢ်နီၤ ပှၢ်နီၤ လၢနတဲနီၤ ကစၢၢ်ဖးဒိၣ်တဖျၢၣ်န့ၣ်အချၢန့ၣ်ဒီး ကစၢၢ်ဖးဒိၣ်တဖျၢၣ်န့ၣ်အချၢန့ၣ် ဒီးလၢကစၢၢ်ဝါန့ၣ်တကပၤန့ၣ်ဒုး နီၤ ဝဲကွၢ်ကၠိလီၤဝဲဒၣ်န့ၣ်နီၤ, ဝဲထံၣ်ကၠိညီပှၤဒဲဖိနီၤ ဖျါလီၤကၠိဆံးဆံးဖိတဖျၢၣ်နီၤ, ဖျါလီၤကၠိဆံးဆံးဖိတဖျၢၣ်သ့ၣ်န့ၣ်နီၤ ကဘၣ်လဲၤတၢ်ဘၢၣ်စၢၤဒုးဖးယံာ်ဒံးယါနၤနီၤ, ကဲ အဒုးနီၤပုၢ်ဒ့ ပကွၢ်လီၤကၠိပှၤဒဲဒုးဖျါတဖျၢၣ်လံတဲဝဲ, ဒီးပကလဲၤလၢပှၤဒဲတဖျၢၣ်န့ၣ်တဲဝဲ, မ့ၢ်လဲၤန့ၣ်လဲၤယါနီၤ, ခံဂၤန့ၣ်ဒီးဝဲလဲၤဝဲဒၣ်န့ၣ် ဝဲလဲၤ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 နီၤ ပှၢ် တစ့ၢ်ဖိန့ၣ်နီၤ ဝဲလဲၤဘူးဒီးဘူးလီၤဒီးပှၤဒဲလံ, တုၤလၢဝဲလဲၤဘူးဒီးဘူးလီၤဒီးပှၤဒဲအီၤန့ၣ်နီၤ, တၢ်တလီၢ်တလီၢ်န့ၣ်ဒုးမ့ၢ်ဘၣ်ဃးလၢနတဲနီၤ ပှၤဒဲလၢအဂုၤလၢအဂၤဒုးတအိၣ်ဒုးနီတဖျၢၣ်ဘၣ်နီၤ, အိၣ်ဝဲဒၣ်ဒဲတဖျၢၣ်အံၤလီၤနီၤ, ဝဲလဲၤတုၤအီၤန့ၣ်ဒီးဝဲလဲၤကိးဒၣ် အၢ ဒဲကစၢ်, ဒဲကစၢ်နီၤ ပှၤတထံၣ်ညါန့ၣ်ဒုး ဝဲလၢနတဲနၤဖံတဖုခံဂၤ ဝဲဟဲကွၢ်လီၤဒီး ဘၣ်လၢတၢ်လံၤခွါခံဂၤမၢတဲဝဲ, ဒီးတၢ်လံၤ, ဒီးသုကလဲၤသုကက့ၤဖဲလဲၣ်တဲဝဲ, သ့ၣ်ညါဘၣ်ဖုတဲဝဲ, မ့ၢ်ပကလဲၤပကက့ၤဖဲလဲၣ်နီၤ ပတယာ်မးတဘၣ်ဘၣ်တဲဝဲ, မ့မ့ၢ်ကန့ၣ်ဘၣ်လံနီၤ သုဟဲတိဒီးပဒဲနီၤ ပှၤ, သုဟဲအိၣ်က့ၤဒီးပှၤ ဒီးဖံးအီၣ်မၤအီၣ်ဖဲအံၤတဲဝဲနီၤ, မ့မ့ၢ်ကန့ၣ်ကန့ၣ် အဝဲလဲၤထီၣ်လၢဒဲပူၤန့ၣ်, ကဲတၢ်လံၤ သုအီၣ်မ့ၤသုအီထံဝံၤလံတဲဝဲနီၤ, ဒီးမ့ၢ်ဘၣ်ဃးလၢမ့ၤဖိထံဖိန့ၣ် ဒုးအီၣ်တဝံၤဒံးဘၣ်မးတဲဝဲ တဘျီညါန့ၣ်နီၤ ဝဲဖီထီၣ်မ့ၤဖီထီၣ်ထံတ့အီၣ်တ့အီန့ၣ် ဒီးအီၣ်တကိးအီတကိးဒၣ်ဒီးဖံတဖုဖဲန့ၣ်, တုၤလၢအီၣ်မ့ၤအီထံဝံၤတထံၣ်ညါန့ၣ်နီၤ, ကဲ, ခါကန့ၣ်ဒုးဖုဒုးအဲၣ်ဒိးသံကွၢ်နၤတၢ်တမံၤတဲဝဲ, ဒီးဖု, နအဲၣ်ဒိးသံကွၢ်မနုၤလဲၣ်, ဒီးအဲၣ်ဒိးသံကွၢ်ဘၣ်ဃးလၢနဂ့ၢ်နကျိၤနအိၣ်ဟဲဖဲလဲၣ်နၤတဲဝဲ, မ့မ့ၢ်ယၤဒုးသ့လီၤတဲဝဲနီၤ, ဒီးတမ့ၢ်ဘၣ်တၢ်လံၤ နအိၣ်ခီၣ်ထံးခီၣ်ဘိနဟဲဖဲလဲၣ်, ဒီးဒ်သိးလၢသးဝဲဒၣ်နီၤ သးအိၣ်ခိၣ်တီန့ၣ်လၢသဝီပူၤ, သးအိၣ်လၢသဝီပူၤန့ၣ် ဒီးဒူဖိတဝီဖိန့ၣ် တကွၢ်သးတမုာ်ဘၣ်နီၤ ကတိၤစံးအၢစံးသီသး, ဒီးလၢခံဂီၤန့ၣ် သးစံၣ်ထီၣ်ဖဲသဝီဃၢၤ သးအိၣ်သဝီဃၢၤတုၤလၢသးအိၣ်သဝီဃၢၤန့ၣ်နီၤ ပှၤမၤဒၢမၤနၢၤလီၤသးန့ၣ်ဒီး သးဟးအိၣ်က့ၤလၢ ဘၣ်ဃးလၢတၢ်လီၢ်တတီၤဘၣ်တတီၤ နတတီၤဘၣ်တတီၤဒီး ဒီးသးဟဲတုၤလၢနအိၣ်လီၤတဲဝဲ, ဒီးမ့ၢ်ဘၣ်ဃးလၢနပုၢ်ဒ့ခွါတၢ်မးတဲဝဲ, ဒီးယပုၢ်ဒ့ခွါတၢ်ဒုး, ဒီးဝဲဟဲဘၣ်လၢယဒဲန့ၣ် ဝဲအိၣ်လိၤက့ၤဒီးယၤဖဲန့ၣ်မးတဲဝဲနီၤ, မ့မ့ၢ်ယၤဒုးပိာ်ဘၣ်လံတဲဝဲ, သုအိၣ်ဖဲအံၤနီၤ သုအိၣ်ဖဲဒီးသုဖံးအီၣ်သုမၤအီၣ် ဒီးသုအီၣ်န့ၣ်တဲဝဲနီၤ, တထံၣ်ညါန့ၣ်ဒုး ဖိၣ်ဃဲဖးဘၣ်အၢန့ၣ်တဲနၤဒီးပုၢ်ဒ့န့ၣ်နီၤ ဝဲအိၣ်ဒီးတဲနၤဒီးဖံတဖုခံဂၤန့ၣ်, အိၣ်ဝဲဒၣ်ဖဲန့ၣ်နီၤ ဖံးအီၣ်မၤအီၣ်ဝဲဒၣ်နီၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ဖိၣ်ဃဲဖးဘၣ်အၢန့ၣ်ဒုး ဘၣ်ဒီးဒုးတၢ်လဲၤတၢ်က့ၤဒုးနီၤ တဝံၤတတဲာ်တသ့တလ့ဒံးဘၣ်နၤ, ဘၣ်တနံၤဘၣ်တခီန့ၣ် ဒီးဝဲတဲလၢဘၣ်ဃးလၢဖံတဖုန့ၣ်, ဖံတဖုဧၢ ဘၣ်ဒီးဒုးသးတၢ်လဲၤသးတၢ်က့ၤဒုးနီၤ တကတၢၢ်တကတၢၢ်ဒံးဘၣ်နီၤ သးကဘၣ်လဲၤဒံးတဲဝဲနီၤ, ဒီးတၢ်လံၤ နကလဲၤနကက့ၤဒီးဖဲလဲၣ်နၤတဲဝဲ, ဒီးသးကဘၣ်လဲၤဒုးနီၤ သးတဲလီၤတံၢ်တဘၣ်ဘၣ် တုၤလၢသးတၢ်လဲၤသးတၢ်က့ၤမ့ၢ်ဝံၤ မးဒီးနီၤ သးမ့ၢ်ဘၣ်အိၣ်တ့ၢ်ဒီးသးအိၣ်တ့ၢ်သ့လီၤ မ့ၢ်ဘၣ်ဃးလၢခါကန့ၣ်ဒုးနီၤ တဝံၤဒုးနီတကဲးဒံးဘၣ်တဲဝဲ, ဒီးနကလဲၤဆံးလဲၣ်, ဒီးဆူမဲာ်ညါနီတနွံဒုးဘၣ်လဲၤဧါဒီးဖုတဲဝဲနီၤ, သးကအိၣ်က့ၤဒီးနၤနီတနွံ ဒီးမ့ၢ်ဘၣ်ဃးလၢသးပုၢ်ဒ့တၢ်ဒီး မ့ၢ်အိၣ်တ့ၢ်ဖဲဒီးအိၣ်တ့ၢ်ဝဲဒၣ်န့ၣ်တဲဝဲနီၤ, ပှၤတထံၣ်ညါန့ၣ်ဝဲတဲလၢဘၣ်ဃးလၢဖိၣ်ဃဲဘၣ်ဘၣ်ကၠီအါတဲဝဲကၠီ, နမ့ၢ်လဲၤဒုးပလဲၤဝဲဒီး တမ့ၢ်ဘၣ်ပုၢ်ဒ့ နအိၣ်တ့ၢ်မ့ၢ်မုာ်ဘၣ် နအိၣ်တ့ၢ်တခီနီၤတဲဝဲ, မ့ၢ်ဘၣ်ဃးလၢကၠီဒုး ကၠီကဘၣ်လဲၤဒံးတဲဝဲ, အါကၠီ နမ့ၢ်လဲၤဒုးပလဲၤအံၤလီၤနီၤ, ဒီးနမ့ၢ်လဲၤတလဲၤယၤနီၤ, ဝဲအိၣ်အိၣ်တုၤလၢပှဲၤထီၣ်တနွံဂၤနီၤ လၢတဲနီၤ မုၢ်ဆ့ၣ်ထီၣ်ဒီတဂီၤနီၤ, ဝဲဝံၤထီၣ်ဒီးထၢၣ်ဖိဒီးမီဖိဒီး ပှၤတထံၣ်ညါန့ၣ်ဒုး ဝဲတဲလၢဘၣ်ဃးလၢဖံတဖုန့ၣ်, ကဲဖံတဖု ခါကန့ၣ်ဒုးနီၤ သးကဘၣ်လဲၤလီၤတဲဝဲနီၤ, ဒီပုၢ်ဝဲၢ်ခံဂၤန့ၣ်နီၤ ဝဲစံၣ်လီၤန့ၣ် ဝဲလဲၤဒၣ်န့ၣ်နီၤ ဝဲလဲၤလဲၤလဲၤသ့ၣ်ညါဘၣ်ဝံၤထီၣ်ဒီးဘုဘ့ၣ်ဟုသးန့ၣ် ထွဲလီၤနီၤ, ပှၤဝဲထွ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 ဲနီၤ, မုၢ်မ့ၢ်ဟါဒီးဝဲမံတ့ၢ်နၤနီၤ, မုၢ်မ့ၢ်ဝါထီၣ်ဒီးဝဲလဲၤဒီးလဲၤဖီလဲၤဖီလၢကျဲ လဲၤမံလဲၤမံလၢကျဲန့ၣ်နီၤ, ဝဲလဲၤတၢ်န့ၣ်ဒုးကထီၣ်ဘၣ်ညါလၢခံသီကျဲသၢသီကျဲနီၤ, တထံၣ်ဘၣ်ဃးဒ်သိးလၢနီၤ ပှၤဒူပှၤတဝီ ပှၤဟံၣ်ပှၤဃီဒုးနီတဖျၢၣ်ဒံးဘၣ်နၤနီၤ, ပှၤပုၢ်ဒ့ တၢ်ဒုးနီၤ မ့ၢ်ပကဘၣ်လဲၤတၢ်ဒုးအိၣ်တ့ၢ်ဒံးဖးယံာ်ဒၣ်တဲဝဲ, ဒီးသ့ၣ်ညါဝဲလဲၣ်နၤ ကၠီ အိၣ်တ့ၢ်ဒံးအယံာ်အဘူးန့ၣ် ဒီးသးတယာ်ဒုးတဘၣ်အံၤဘၣ်တဲဝဲ, ကၠီလဲၤမ့ၢ်ကဲဒုးသးလဲၤကဲလဲၣ်တဲဝဲ, မ့မ့ၢ်ကန့ၣ်ကန့ၣ်ယါနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ်ဒုး ဝဲထွဲဒီး, ဝဲထွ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 ဲနီၤ, တုၤလၢတလၢထီၣ်ပှၢ်ဖးဒိၣ်တဘ့ၣ်န့ၣ်အပူၤဝဲန့ၣ်နီၤ တထံၣ်ညါန့ၣ်ဒုး ဝဲထီၣ်လၢကစၢၢ်ဒီခိၣ်န့ၣ် ဝဲကွၢ်စိလီၤနီၤ, ပှၤတဝီဒုးအိၣ်ဖဲန့ၣ်န့ၣ်တဖျၢၣ်, ကဲပုၢ်ဒ့ နကွၢ်စိလီၤဝဲလၢနီၤ, တၢ်ဖီလာ်န့ၣ်ဒုး အိၣ်ဒီးဒီးပှၤတဝီတဖျၢၣ်ယဲတဲဝဲ, ဒီးပကဘၣ်လဲၤလီၤလၢပှၤတဝီတဖျၢၣ်န့ၣ်ဒီး အါကၠီလဲၤဘူးဧါတဲဝဲ, တဝီအိၣ်လၢတၢ်လီၢ်တတီၤတတထံၣ်ဘၣ်နီတဘျီတဲဝဲ, လဲၤဘူးတဲဝဲ တဘၣ်တၢ်နီတမံၤဘၣ်နီၤ, လဲၤမ့ၢ်ဘူးဒီးလဲၤနီၤ, တထံၣ်ညါန့ၣ်ဒုး ဝဲစံၣ်လီၤဝဲဒၣ်န့ၣ် ဝဲလဲၤ, ဝဲလဲၤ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 န့ၣ်နီၤ, ပမ့ၢ်တဲလၢအဖုတခီန့ၣ်နီၤ ဝဲလဲၤလီၤတုၤလၢဘၣ်ဃး နတဲတဝီတဖျၢၣ်န့ၣ်အပူၤန့ၣ်, တုၤလၢဝဲလဲၤလီၤတုၤလၢတဝီတဖျၢၣ်န့ၣ်အပူၤန့ၣ်ဒုးနီၤ, ဘၣ်ဃးလၢတဝီတဖျၢၣ်န့ၣ်ဒုး ပှၤဟံၣ်ပှၤဃီဒုးအိၣ်နီၤ, ပှၤကူပှၤကညီဒုးတအိၣ်နီတဂၤလၢၤဘၣ်နီၤ, ဝဲဟးကွၢ်ဒၣ်နီၤ ပှၤဟံၣ်ဖဲန့ၣ်တဖျၢၣ်ဘၣ်တဖျၢၣ်နီၤ, တဖျၢၣ်ဘၣ်တဖျၢၣ်နီၤ, ပှၤတထံၣ်ဝဲဒၣ်ပှၤကူပှၤကညီနီတဂၤဘၣ်နီၤ, ဒီးပုၢ်ဒ့ ဒီးပှၤတဝီတဖျၢၣ်ဒီးဖးဒိၣ်ဖိညါဒီး, မ့ၢ်ဘၣ်ဃးလၢနီၤ ပှၤတဝီဖိသ့ၣ်တဖၣ်ဒီးဘၣ်ထံၣ်နီတဂၤလဲၣ်တဲဝဲ ဒီးကအိၣ်ဧါဒီးတဲဝဲ, ကဘၣ်လၢလဲၤဖံးလဲၤမၤဒီး ဝဲဟးစါကွၢ်စါကွၢ်နၤ, လၢနတဲတဝီကပၤန့ၣ်ဒုး, တဝီပှၤဒၢးအိၣ်ဒီးတဖျၢၣ်ယဲနၤ, ပှၤဒၢးအိၣ်ဖဲန့ၣ်တဖျၢၣ်ဒီး ဝဲကွၢ်တၢ်ဒုးအိၣ်ဒီးမုၢ်ဂၤဒီးဖါတံၢ် ဒီးအဖိမုၣ်တဂၤနၤနီၤ, တထံၣ်ညါန့ၣ် ဝဲလဲၤ, ဝဲလဲၤလဲၤဒီး ဝဲလဲၤတုၤလၢဒၢးခီၣ်ထံးနၤ, ဝဲကိးဒၣ်အၢမုၢ်ဂၤ ဖါတံၢ်, မုၢ်ဂၤ, ဖါတံၢ်, မုၢ်ဂၤဒီးဖါတံၢ်န့ၣ် ကွၢ်လီၤဟု, ဘၣ်လီၤဖိဒိၣ် တဲဝဲ နဟဲကိးယၤ, ဒီးတမ့ၢ်ဘၣ် ဒီးနတဝီတဖျၢၣ်ဒီတဖျၢၣ်ညါ ပဟးတပပီထံမး သုတဒူလၢ်တဲဝဲ, အါ ဒီးပှၤကညီလၢအဂုၤလၢအဂၤဒုးတအိၣ်လၢၤတဲဝဲ, ဒီးတမ့ၢ်ဘၣ်ဖိဒိၣ် နအိၣ်ဟဲတၢ်လီၢ်တၢ်ကျဲဒ်ဖဲလဲၣ်နၤတဲဝဲ, ဒီးယဟဲဒ်ဖးယံၤဖိညါမး ဒီးဟဲထီၣ်ဘိသးလၢနီၤ ဘၣ်ဃးလၢဒၢးပူၤဒီး ဝဲလဲၤထီၣ်လၢဒၢးပူၤန့ၣ်, ဝဲလဲၤထီၣ်လၢဒၢးပူၤန့ၣ်နီၤ, တမ့ၢ်ဘၣ်နၤမုၢ်ဂၤဖါတံၢ်, ဒီးနတဝီတဖျၢၣ်နီၤ ပှၤကူပှၤကညီန့ၣ်လဲၤဖဲလဲၣ် ဒီးအိၣ်တ့ၢ်က့ၤသုတဒူလၢ်, တဝီဒီတဖျၢၣ်န့ၣ် ဒီးအိၣ်တ့ၢ်က့ၤပှၤတဒူလီၤနီၤ, တၢ်တဲ ဝဲတဲဒၣ်ဖိၣ်ဃဲဖးဘၣ်အၢန့ၣ် ဒီးမ့ၢ်ယၤလၢပှၤလၢအဂုၤလၢအဂၤသ့ၣ်တဖၣ်မးတဲဝဲ, အတၢ်လဲၤဖဲလဲၣ်, ဒီးပှၤလၢအဂုၤလၢအဂၤသ့ၣ်တဖၣ်န့ၣ်န့ၣ် ဝဲအိၣ်ဖဲတၢ်လီၢ်တလိၣ်ဒီးတမုာ်လၢၤဘၣ်, ဝဲဟးအိၣ်က့ၤ ဒ်သိးလၢတၢ်လီၢ်လၢအဂုၤလၢအဂၤမးတဲဝဲ, ဒ်သိးလၢတဝီတဖျၢၣ်န့ၣ် ဘၣ်မနုၤလဲၣ်နၤ ဝဲအိၣ်ဝဲတမုာ်လၢၤဘၣ်န့ၣ် နမုၢ်ဂၤဖါတံၢ်, နတဲပျးဒုးကသ့ယၤနီၤ, နမ့ၢ်အဲၣ်ဒိးသ့ၣ်ညါတခီန့ၣ် ဒီးမုၢ်ဂၤဒီးဖါတံၢ်ဒုးကတဲပျးနၤနီၤ, ဒ်သိးလၢတဝီတဖျၢၣ်အံၤမးနီၤ စးထီၣ်ဖဲတၢ်တနံၤညါဒီးတၢ်ကိးဆါယဲနီၤ တၢ်ကိးဃ့ထီနီၤ, တုၤလၢထံကျိတဘိနၤ ထံသံးနိသံးန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ် ကဟးဃုအီၣ်ထံ ဒီးကဟးဃုအီၣ်နိန့ၣ် ဒီးဟးဃုအီၣ်ဒၣ်ဒုးတသ့တဘၣ်လၢၤဘၣ်, အိၣ်ဝဲတကဲတူၢ်ဝဲတန့ၢ်လၢၤဘၣ်န့ၣ် ဒီးဟးဃုအီၣ်က့ၤလၢ ဘၣ်ဃးဒီးနီၤ တၢ်လီၢ်လၢအဂုၤလၢအဂၤမးတဲဝဲနီၤ, ဝဲတဲပျးတၢ်ဖဲန့ၣ်န့ၣ်ဝံၤတဘျီညါန့ၣ် ဒီးလၢသုဝဲဒၣ် ဟံၣ်ဖိဃီဖိတဒူၣ်မးတဲဝဲ ဒီးအဝဲဒၣ်ပဟံၣ်ဖိဃီဖိတဒူၣ်နီၤ ပလဲၤ ပျီလၢတၢ်လီၢ်လၢအဂုၤလၢအဂၤနီၤ ပလဲၤတမုာ်ဘၣ် ဒီးပအိၣ်မုာ်ဖဲ ဒီးပကိးယၤလီၤတဲဝဲ မ့ၢ်သံတဝံၤလီၤနီၤ, ပှၤတထံၣ်ညါန့ၣ်ဒုး ဖိၣ်ဃဲဖးဘၣ်အၢန့ၣ်ဒုး ဝဲသးကညီၤဘၣ်ဒၣ်လၢဟံၣ်ဖိဃီဖိတဒူၣ်ယဲနီၤ တၢ်ဒုးယအဲၣ်ဒိးမၤစၢၤနၤ, ယမၤစၢၤဒုးတသ့ဘၣ်နၤနီၤ, တမ့ၢ်ဘၣ်မုၢ်ဂၤဖါတံၢ် ဒီးသးအဲၣ်ဒိးမၤစၢၤနၤယၤတဲဝဲ မ့ၢ်သးကဘၣ်ကူၣ်ထီၣ်ဖးလီၤကျဲယၤလဲၣ်နၤတဲဝဲ, ဒီးပတယာ်တဘၣ်န့ၣ် ဖိဒိၣ် ဒီးပကဘၣ်ကူၣ်ထီၣ်ဖးလီၤကျဲတခါဒီး ပတဲလီၤတံၢ်လိာ်သးဒုးတသ့ဘၣ်တဲဝဲ, ဂ့ၤလံတဲဝဲ မ့မ့ၢ်ကန့ၣ်တခီန့ၣ်လၢခဲမုၢ်ဆ့ၣ်မး သးကလဲၤထီၣ်စၢ်ကွၢ်ပျးဒၣ်လၢ ဘၣ်ဃးနီၤ လၢထံနၢ်လၢထံခံလၢထံကွၢ်တထံၣ်တဲဝဲ, ဒီးဖိဒိၣ် ဒီးလၢထံနၢ်လၢထံခံလၢထံကွၢ်ဒ်လဲၤဘူးတဲဝဲ, အလဲၤဘူးဒီးမုၢ်ဂၤ တၢ်ကီတၢ်ခဲဒုးတအိၣ်ဘၣ်နၤနီၤ, တဘျီညါန့ၣ်ဒုး မုၢ်ဆ့ၣ်ထီၣ်ဒီတဂီၤန့ၣ် နဝဲတဲလၢဘၣ်ဃးဒီးနအပုၢ်ဒ့တၢ်န့ၣ် ကဲပုၢ်ဒ့ နကလဲၤယၤနကအိၣ်တ့ၢ်ဖဲဧါ, အကၠီ နမ့ၢ်လဲၤဒီးပလဲၤဝဲဒီးပအိၣ်တ့ၢ်တမုာ်လဲၣ်နၤ, နၤသ့ၣ်ဒုးပဟးပျးနခံဒီးတဲဝဲနီၤ, နမ့ၢ်လဲၤတလဲၤတဲဝဲနီၤ, တဘျီညါန့ၣ်ဒုး ဒီပုၢ်ဝဲၢ်ခံဂၤန့ၣ် နဝဲပျးထီၣ်လီၤသးခံဒီးဝဲတဲလၢမုၢ်ဂၤဒီးဖါတံၢ်န့ၣ် ကဲခါကန့ၣ်ဒီးပကလဲၤထီၣ်ဆိလီၤတဲဝဲနီၤ, ဝဲလဲၤနၤနီၤ ဖိၣ်ဃဲဖးဘၣ်အၢတဲနၤဒီးအပုၢ်ဒ့န့ၣ်, ဝဲလဲၤလဲၤလဲၤတဖျဲဝဲန့ၣ်ဒီး နုာ်လီၤလၢ တဲနၤလၢပှၢ်တဘ့ၣ်န့ၣ်အပူၤဒီး ဝဲထီၣ်ဃီၤဒၣ်လၢ နတဲနၤထံလီၢ်သံးတဘိန့ၣ်နီၤ အကျိၤလံနီၤ, ဝဲထီၣ်ဃီၤထီၣ်ဃီၤဒၣ်တဖျဲဝဲန့ၣ်နီၤ ထံသံးညီဒီတဘိဒီးနီၤ, အ့ဟ့ၣ်နီၤ တၢ်ဒုးဘၣ်မၤဘၣ်ယလဲၣ် နပုၢ်ဒ့နီၤ ဝဲဆိကမိၣ်ထံတယၢ်တဘၣ်ဘၣ်, တၢ်ထံတၢ်တီဒီးနီၤ လၢမူခိၣ်ဒုးကွၢ်လီၤယဲ နတဲနၤဖိၣ်ဃဲဖးဘၣ်အၢန့ၣ်, ကွၢ်လီၤန့ၣ် ဒီးတၢ်လၢဖိၣ်ဃဲဖးဘၣ်အၢဒၣ်ဒီးမ့ၢ်ပှၤလၢသူၣ်ဂ့ၤသးဝါလီၤနီၤ, ဒ်သိးလၢတၢ်ထံတၢ်တီဒ်သိးလၢ တဲတကါမ့ၢ်န့ၣ်ဒီးနီၤ သူၣ်ကညီၤသးကညီၤဘၣ်ယဲနီၤ, ဝဲမၢလီၤဝဲဒၣ်အပျဲၢ်ဖဲန့ၣ်န့ၣ်နီၤ ဝဲမၢလီၤဝဲဒၣ်အပျဲၢ်န့ၣ်ကဲ အဒုးတမ့ၢ်ဘၣ်, ပလဲၤဖိဘီဖိ ခါကန့ၣ်ဒီးသုလဲၤလီၤဝဲလၢဒူလၢၢ်ခိၣ်နီၤ, လဲၤမၤစၢၤဘၣ်လၢ ဒ်သိးလၢဖိၣ်ဃဲဖးဘၣ်အၢဒီးအပုၢ်ဒ့ခံဂၤထံၣ်မးတဲဝဲနီၤ, မ့ၢ်ဘၣ်လဲၤန့ၣ်လဲၤယၤနီၤ, ဝဲမၢလီၤဒၣ်အပျဲၢ်န့ၣ်ဒီးလိာ်ကဲထီၣ်သးလၢဖုသးပှၢ်ခိၣ်ဝါဟၢနီၤ, တထံၣ်ညါန့ၣ်နီၤ လဲၤအိၣ်ခိးပာ်တၢ်လၢနတဲနၤတၢ်မဲာ်ညါန့ၣ်, ဖိၣ်ဃဲဖးဘၣ်အၢနတဲနၤဒီးအပုၢ်ဒ့တခီန့ၣ်ဒုးဝဲလဲၤထီၣ်လီၤ, ဝဲလဲၤလဲၤလဲၤနီၤ, ပှၤနီၤ ဝဲထံၣ်လၢဖုသးပှၢ်ခိၣ်ဝါဟၢဒီးဆ့ၣ်နီၤလၢနတဲနၤလၢဖးဒိၣ်ခိၣ်န့ၣ်, ဝဲတဲဒၣ်ပုၢ်ဒ့န့ၣ် ကဲပုၢ်ဒ့ နကွၢ်တထံၣ်နီၤ, မ့ၢ်မတၤသးပှၢ်ဆ့ၣ်နီၤညီလၢဘၣ်ဃးနတဲနၤ လၢဖျၢၣ်အခိၣ်တဂၤလဲၣ်နၤတဲဝဲ, အပုၢ်ဒ့န့ၣ်ဝဲကွၢ်ထံကွၢ်ထံဒီးသ့ၣ်ညါဝဲလဲၣ်နၤကၠီ, အကဲကၠီသူဂီၤကၠီဝါဒီးနီၤ သးတကျၢၤဘၣ်တဲဝဲ, ပှၤတထံၣ်ညါန့ၣ် ဝဲလဲၤဝဲန့ၣ် ဝဲလဲၤဘူးထီၣ်ဘူးထီၣ်ဘူးထီၣ်ဝဲန့ၣ်နီၤ, ဝဲလဲၤတုၤလၢနတဲနၤ ဒ်သိးလၢနီၤ ဖုသးပှၢ်ဝါခိၣ်တၢ်အိၣ်န့ၣ်, တုၤလၢဝဲလဲၤတုၤလၢဖုသးပှၢ်ဝါခိၣ်တၢ်န့ၣ်အိၣ်တဘျီညါနီၤ ဖုသးပှၢ်န့ၣ်ကၠီထီၣ်မဲာ်န့ၣ်နီၤ, ကဲတၢ်လံၤဖိ ဒီးသုကလဲၤသုကက့ၤဖဲလဲၣ်နၤတဲဝဲ တမ့ၢ်ဖုနီၤ ခါကန့ၣ်ဒီးပကလဲၤထီၣ်ကွၢ်ပျးဒၣ်လၢနီၤ ဘၣ်ဃးလၢထံနၢ်လၢထံခံလၢထံကွၢ်တထံၣ်, ဒီးသုကလဲၤလၢထံနၢ်လၢထံခံလၢထံကွၢ်န့ၣ် ဒီးသုကလဲၤမၤလီၤဒုးလဲၣ်နီၤ ဒီးပှၤဒူဖိပှၤသဝီဖိသ့ၣ်တဖၣ်အံၤမးတဲဝဲ, တအီၣ်ဘၣ်ထံဒီးအီၣ်ဘၣ်နိဘၣ်နၤနီၤ ဒီးမ့ၢ်လၢပလဲၤထီၣ်ကွၢ်န့ၢ်အီၤလၢထံနၢ်ထံခံန့ၣ်တဲဝဲနီၤ, ထံတဘိဒုးလီၤသံးတဖၣ်အံၤလံ ဒီးပှၤသဝီဖိလၢတူၢ်ဝဲတန့ၢ်ဘၣ်သ့ၣ်တဖၣ်န့ၣ်နီၤ, ဟးစံၣ်အိၣ်က့ၤလၢသဝီလၢအဂုၤလၢအဂၤတဲဝဲဒၣ်ဖု ပှၤတထံၣ်ညါန့ၣ်နီၤ ဖုတဲအီၤကဲ မ့မ့ၢ်ကန့ၣ်ဒုးဂ့ၤလံ, ခါကန့ၣ်ဒုးဖုဒုးကမၤစၢၤနၤတဲဝဲ ဒီးဖု ဒီးနကမၤစၢၤပှၤမနုၤဒုးလဲၣ်နၤတဲဝဲ, ခါကန့ၣ်နီၤ ဖုဒုးနီၤ ကဟ့ၣ်လီၤအီၣ်နၤလၢနီၤ ဘၣ်ဃးလၢသ့ၣ်သၣ်ခံဖျၢၣ်, တၢ်လၢသ့ၣ်သၣ်ခံဖျၢၣ်န့ၣ် ဒီးသုမ့ၢ်အီၣ်ဘၣ်န့ၣ်နီၤ သုတလီၤဘဲဘၣ် ဒီးသု သုဖၢနီၤ ကကးမးမးလီၤ တဲဝဲနီၤ, သုတသးဝံၤအီၣ်မ့ၤ သုတသးဝံၤအီထံးဘၣ် တဲဝဲ, မ့ၢ်ဝဲလဲၣ်နၤဖု တဲဝဲ, မ့ၢ်လီၤ ဒ်သိးလၢဖုမ့ၢ်ဟ့ၣ်သုန့ၣ်ဒုနီၤ, ဂ့ၤလီၤ တဲဝဲနီၤ, ဝဲထုးလီၤဝဲဒၣ်သ့ၣ်သၣ်န့ၣ်ခံဖျၢၣ်, ဝဲဟ့ၣ်လီၤဒၣ်လၢဖိၣ်ဃဲဖးဘၣ်တဖျၢၣ် လၢနတဲနၤအပုၢ်ဒ့တဖျၢၣ်, ဟ့ၣ်လီၤဝဲဒၣ်ဂၤဖျၢၣ်ဂၤဖျၢၣ်န့ၣ်နီၤ, အဝဲအီၣ်လီၤဝဲဒၣ်နတဲဒီပုၢ်ဝဲၢ်ခံဂၤန့ၣ်, အီၣ်ထီၣ်ဝဲဒၣ်ဝံၤတထံၣ်ညါဝဲန့ၣ်နီၤ, ဖုသးပှၢ်န့ၣ်ဒု တၢ်တဲအီၤကဲ တထံၣ်ညါန့ၣ်ဒီး နမ့ၢ်အဲၣ်ဒိးလဲၤဒုနီၤ လဲၤသ့လံ တဲဝဲနီၤ, ဝဲဃၣ်ထီၣ်ခိၣ်ဒီးဝဲလဲၤဒီးနီၤ, ပှၤဖုသးပှၢ်န့ၣ်ဒု ဝဲလီၤမၢ်ဝဲဒၣ်ဖဲန့ၣ်န့ၣ်နီၤ, ဝဲကွၢ်လီၤဒၣ်လီၢ်ခံန့ၣ်နီၤ, ဝဲတထံၣ်လၢနတဲနၤဖုသးပှၢ်လၢၤဘၣ်နီၤ, ဝဲတဲလီၤသးလၢ နတဲဒီပုၢ်ဝဲၢ်ခံဂၤဒု လဲၤတဲဒၣ်တမ့ၢ်အပုၢ်ဒ့, ဖုသးပှၢ်ဝါခိၣ်ဒီး ဝဲတဲဒၣ်ဒီးဝဲဝံၤခါန့ၣ် တဲဝဲ ပဃၣ်လီၤလီၢ်ခံဒီးနီၤ ပတထံၣ်လၢယၤလဲၣ်နၤ, ဒီးသ့ၣ်ညါဝဲလဲၣ်နၤ, ပှၤတထံၣ်ညါန့ၣ် ဝဲဟးလူၤဃုလူၤဃုနီၤ ဝဲတထံၣ်လၢၤဘၣ် ဒီးဝဲတယာ်တၢ်ဘၣ်လံ ဖိၣ်ဃဲဖးဘၣ်ဝဲန့ၣ်, ကဘၣ်မ့ၢ်ဒ်သိးလၢနီၤ တၢ်ထံတၢ်တီလၢမူခိၣ်လီၤနၤနီၤ, ကဲ ပုၢ်ဒ့ ပစဲးလဲၤတခီနီၤ, ဒီပုၢ်ဝဲၢ်ခံဂၤန့ၣ်နၤ ဝဲစဲးလဲၤဒီးဝဲဒၣ်န့ၣ် ဝဲလဲၤလဲၤလဲၤနၤ ပှၤ ကဘၣ်လဲၤထီၣ်တၢ်ဘၢၣ်စၢၤဒုဖးယံၤဖိညါနၤနီၤ, ဝဲလဲၤလၢကျဲန့ၣ်လၢမုၢ်ဟါနၤ တုၤလၢမုၢ်ဟါဝဲန့ၣ် ဝဲမံတ့ၢ်ထီၣ်ဝဲဒၣ်ဖဲန့ၣ်န့ၣ်တနၤ, ဝဲမံတ့ၢ်ထီၣ်ဖဲန့ၣ်န့ၣ်တနၤလၢမုၢ်ဆ့ၣ်ထီၣ်ဝဲန့ၣ် ဒီးဝဲတဲလီၤသးဒီးပုၢ်ဒ့န့ၣ် ကဲပုၢ်ဒ့ ခါကန့ၣ်ဒုပကလဲၤလီၤတဲဝဲ ခီဖျိလၢပအီၣ်ဘၣ်ဒၣ်နတဲနၤ ဖုသးပှၢ်တၢ်န့ၣ်နီၤ သ့ၣ်သၣ်ခံဖျၢၣ်နီၤ ပတမိၣ်သးအီၣ်မ့ၤအီထံဘၣ် ဒီးပတသးဝံၤလီၤဒိအီထံဘၣ်တဲဝဲနီၤ ပကအီၣ်မ့ၤပကအီထံတကဲလီၤ, ဝဲလဲၤ ဝဲလဲၤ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 ဒၣ်နီၤ, တစ့ဖိန့ၣ်နီၤ ဝဲထံၣ်ဒီးလၢ နတဲနၤ ဖုအ့သ့းဒီးတပၤအံၤ ဖုအ့သ့းတပၤန့ၣ်နီၤ ဆ့ၣ်နီၤအထိးလၢ နတဲနၤ လၢလၢဃိန့ၣ် တထံၣ်ညါဖိၣ်ဃဲဖးဘၣ်ဝဲတဲဒၣ်ပုၢ်ဒ့, ကဲပုၢ်ဒ့ နကွၢ်တထံၣ်ယၤနီၤ, တၢ်ဆ့ၣ်နီၤမးလၢလၢခိၣ်တပၤန့ၣ်ဒုး ကံၣ်ဃ့ကံၣ်ဃ့နီၤ ဘၣ်ဒီးဒုးဖိၣ်ဃဲဖးဘၣ်န့ၣ် ဒီးဝဲတထံၣ်ဘၣ်လၢဖုအ့သ့းဒုးနီတဘျီဘၣ်နီၤ, ဒီးအပုၢ်ဒ့တဲအီၤဒီးသ့ၣ်ညါဝဲလဲၣ်နၤ လဲၤဘူးတဲဝဲ ဘၣ်ကြီဘၣ်သိၣ်ဘၣ်, ယဆိကမိၣ်ဒီးတမ့ၢ်ဘၣ်သိၣ်ဘၣ်နၤတဲဝဲ, မ့မ့ၢ်ကန့ၣ်ဒီးမ့ၢ်ဘၣ်လဲၤတလဲၤ ဝဲလဲၤဒၣ်ဖဲန့ၣ်န့ၣ် ဘူးထီၣ်ဘူးထီၣ်န့ၣ်နၤနီၤ, တုၤလၢဝဲလဲၤတုၤလၢနတဲနၤ ဖုအ့သ့းခီၣ်ထံး တဘျီညါန့ၣ်ဒီး ဖုအ့သ့းဒုးကၠီထီၣ်မဲာ်လံ, ဖုအ့သ့းကၠီထီၣ်မဲာ်ဖဲန့ၣ်န့ၣ် တထံၣ်ညါန့ၣ်နီၤ, ဖုအ့သ့းကွၢ်တၢ် ထံၣ်လၢတၢ်လံၤဖိခံဂၤ, ကဲ တၢ်လံၤဖိခံဂၤအံၤ ဒီးသုကလဲၤသုကက့ၤဖဲလဲၣ်နၤနီၤ, ဝဲဒဲးဘံၣ်ထီၣ်စုန့ၣ် ဒီးတဲဒၣ်ဖုတမ့ၢ်ဘၣ်နီၤ, ခါကန့ၣ်ဒုးဆိကမိၣ်သးလၢကလဲၤထီၣ်ညါလၢထံနၢ်လၢထံခံလၢထံကွၢ်တထံၣ်မးတဲဝဲ, ဒီးသုကလဲၤလၢထံနၢ်လၢထံခံလၢထံကွၢ်န့ၣ် ဒီးသုကလဲၤမၤမတၤလဲၣ်တဲဝဲ, ဒီးပှၤတဝီဖိသ့ၣ်တဖၣ်န့ၣ်နၤ တအီၣ်ဘၣ်ထံတအီၣ်ဘၣ်နိဘၣ် ခီဖျိလၢထံသ့းနိသ့းတဲဝဲ ခိၣ်ဃိန့ၣ်ဒီးတူၢ်ဝဲတပှဲၤဂၤန့ၣ် ခါကန့ၣ်ဒီးဟးစံၣ်အိၣ်လၢဘၣ်ဃးဒီးနၤတၢ်လီၢ်လၢအဂၤဒုးဒီဒူၣ်လံတဲဝဲနီၤ, ဒ်သိးလၢနီၤ နမ့ၢ်လဲၤလၢထံခံနၢ်က့ၤသ့ၣ်နီၤ ဖုကတဲနၤတမ့ၢ်လၢနီၤ နမၤန့ၢ်ဘၣ်, ပှၤမၤန့ၢ်န့ၣ် ကမ့ၢ်ဒ်သိးလၢနီၤ ပှၤဂ့ၤပှၤဝါလၢနီၤ ပှၤသူၣ်ဂ့ၤသးဝါပှၤတီဝါလိၤလီၤ, ဒီးဖုနီၤ သးတဲလီၤတံၢ်သ့ဘၣ် သးမၤန့ၢ်အတန့ၢ်အခါန့ၣ်နီၤ သးတဲတဘၣ်ဘၣ် ဒီးတမံၤဂ့ၤတမံၤဂ့ၤဒီးသးကဘၣ်လဲၤလီၤ, မ့မ့ၢ်ဖုနီၤ ဖုလဲၤဝံၤလံနီၤ ဖဲန့ၣ်န့ၣ်ဒုးနီၤ လၢဖးဒိၣ်ခံဖျၢၣ်နၤကဆူးန့ၣ် လီၤကြံးဒၣ်လၢဘၣ်ဃးနီၤ ဒီးတကးဖးဒိၣ်တဒုလၢဝဲ အခီၣ်န့ၣ်ဒုးနီၤ လဲၤဘုးတၢ်ဒၣ်လၢလၢဖးဒိၣ်ကဆူးန့ၣ် ထံဒုးလီၤသ့လၢဘၣ်ဃးလၢတၢ်ဂ့ၢ်ဝဲန့ၣ်လီၤနီၤ, ပှၤတထံၣ်ညါနီၤဒုးကဲ အဒုးဖု မ့ၢ်ဘၣ်ဃးလၢဒီးတကးလၢအခီၣ်လီၤကြံးလၢလၢဖးဒိၣ်ခံဖျၢၣ်နၤကဆူးန့ၣ်ဒုး ပဘၣ်လဲၤဒုးဖးယံာ်ဒံးဧါတဲဝဲ, နကဘၣ်လဲၤထီၣ်တၢ်ဘၢၣ်စၢၤဒုးအိၣ်ညီတစဲးဖိ မ့ၢ်ဘၣ်ဃးလၢတၢ်တနံၤညါဒုးနီၤ တမ့ၢ်လၢ နလဲၤတုၤလၢၤဘၣ် ဒီးတမံၤဂ့ၤတမံၤဂ့ၤ ဒီးမံတ့ၢ်ဒီးဖုဖဲအံၤတဲဝဲနီၤ, မ့ၢ်ဘၣ်မံတ့ၢ်ဒီးမံတ့ၢ်ယၤနီၤ တထံၣ်ညါန့ၣ် ဖိၣ်ဃဲဖးဘၣ်အၢန့ၣ် ဒီးအပုၢ်ဒ့န့ၣ်နီၤ ဝဲမံတ့ၢ်တၢ်လၢနတဲနၤဖုအသ့းတၢ်လီၢ်တၢ်ကျဲဖဲန့ၣ်န့ၣ်ဒုးတနၤနီၤ, ဝဲမံတ့ၢ်တၢ်ဖဲန့ၣ်န့ၣ်တနၤန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဂဲၤဆၢထၢၣ်တၢ်န့ၣ် ဝဲတဲလၢဖုအသ့းန့ၣ် ကဲဖု ဒီးမ့တမံၤမ့တမံၤအီၤတခါကန့ၣ် ပကလဲၤထီၣ်ဒီးလီၤတဲဝဲ, ဒီးမ့ၢ်လဲၤတလဲၤနၤနီၤ, ဝဲစံးဘျုးစံးဖှိၣ်ဒၣ်ဖုအသ့းဝံၤတထံၣ်ညါန့ၣ်နီၤ ဝဲစံၣ်လီၤဒုးဝဲလဲၤနီၤ, ဝဲလဲၤလဲၤဒီးပှၤမ့မ့ၢ်လၢဖုအသ့းတခီန့ၣ်ဒုးဆိကမိၣ် တၢ်လၢနီၤ ဖိၣ်ဃဲနီၤ ဒီပုၢ်ဝဲၢ်ခံဂၤဒုးမၤမ့ၢ်န့ၢ်န့ၣ် ကဘၣ်မ့ၢ်လၢပှၤဂ့ၤပှၤဝါဒီးမူနီၢ်လီၤနၤနီၤ, တဘျီညါန့ၣ်နီၤ ဝဲလဲၤ ဝဲလဲၤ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 နီၤ ကဘၣ်ညါလၢနတဲနၤမုၢ်ထူၣ်ဒီးယဲနီၤ, ကဘၣ်ညါလၢမုၢ်ထူၣ်ဒီးဖဲန့ၣ်န့ၣ်တဘျီညါန့ၣ်ဒုး ဝဲထံၣ်ကၠိဒၣ်လံ, ဝဲထံၣ်ကၠိဒၣ်လၢနတဲနၤဒီးတကးတဒု, ဝဲထံၣ်ကၠိဒၣ်လၢဒီးတကးတဒုန့ၣ်နီၤ ခီၣ်လီၤကြံးဒၣ်လၢ ဘၣ်ဃးလၢနတဲနၤလၢဖးဒိၣ်ကဆိးန့ၣ်နၤနီၤ, ခံဂၤန့ၣ်ဒုးဝဲလဲၤထီၣ်ဝဲဒၣ်န့ၣ်, ဝဲလဲၤလဲၤန့ၣ် ဝဲလဲၤထီၣ်တုၤလၢဒီးတကးအိၣ်, တုၤလၢဝဲလဲၤထီၣ်တုၤလၢဒီးတကးအိၣ်န့ၣ်နီၤ ဒီးတကးဒုးကွၢ်ဂီၤ ကဲတၢ်လံၤခွါဧၢ, မၤစၢၤဖုယဲနီၤ ဖုအိၣ်ဖဲဒုးနီၤ တဘျုးန့ၣ်တဘျုးလါလံ ဒီးဖုအိၣ်ဒုးတကဲလၢၤဘၣ် တဲဝဲနီၤ ဖုအိၣ်ဖဲဒုးနီၤ တအီၣ်ဘၣ်ဆူးတအီၣ်ဘၣ်ဆါဘၣ်နၤနီၤ ပှၤတထံၣ်ညါန့ၣ်ဝဲဒုး ဖိၣ်ဃဲဖးဘၣ်အၢန့ၣ်နီၤ မ့ၢ်ပှၤတဂၤလၢနီၤ မၤတၢ်ဂ့ၤမၤတၢ်ဝါလၢနီၢ်ဆံးဆံးနၤနီၤ, ပ ပှၤမၤအၢပှၤမၤသီထဲလဲၣ်ထဲလဲၣ်ဘၣ်ဆၣ်သ့ၣ်နီၤ တမၤဆၢကဒါက့ၤဒုးနီတဘျီဘၣ်နီၤ. တဲဒၣ်ဖု, သးမၤစၢၤနၤန့ၢ်တန့ၢ်ခါန့ၣ် သးတဲလီၤတံၢ်နၤဒုးတသ့ဘၣ်နၤ တဲဝဲ. ဒီးတမံၤတမံၤဂ့ၤနီၤ ဒီးသးကမၤသးကွၢ်ယၤနၤနီၤ. ပှၤတထံၣ်ညါန့ၣ်နီၤ အဝဲတဲသးဒီပုၢ်ဒီဝဲၢ်န့ၣ် ကဲ အဒုးပုၢ်ဒီး ပကလဲၤယူၢ်ထီၣ်ညါလၢဘၣ်ဃးလၢဖုဒီတကးဒီးအခီၣ်တခီန့ၣ် တဲဝဲ, မ့ၢ်ဘၣ်လဲၤဒီးလဲၤယၤနီၤ. ခံဂၤန့ၣ်ဒီးဝဲလဲၤဃီၤဒၣ်န့ၣ် ဒီးဝဲလဲၤဃီၤဒၣ်ဖဲန့ၣ်န့ၣ် ဒီးဝဲဖီၣ်ထီၣ်ဝဲဒၣ်ဒီတကးအခီၣ်န့ၣ်နီၤ. ဝဲထုးထီၣ်ဝဲဒၣ်ဖဲန့ၣ်ဒုးညီကါက့ၤလီၤနီၤ. ပကွံထီၣ်ဝဲဒၣ်ဖဲန့ၣ်ဒုးရီနၤနီၤ. ဒီတကးဒီးတုၤလၢဝဲထုးထီၣ်အခီၣ်န့ၣ်နီၤ ထံကျိတဘိန့ၣ်နီၤ ပှၤတထံၣ်ညါန့ၣ်ဒုးဝဲဖှီၣ်တလိၣ်သးဒ်န့ၣ်နီၤ နတဲသ့နတဲဘၣ်ဝဲလဲၣ်နၤနီၤ. ဒီတကးတဒုန့ၣ်ဒုးစံးဘျုးစံးဖှိၣ်နီၤ ပှၤတဲဒၣ်လၢ ကဲတၢ်လံၤခွါဧၢ တၢ်ဘျုးတၢ်ဖှိၣ်ဒုးဖးဒိၣ်လီၤ. ခီဖျိလၢနီၤ နမၤစၢၤဖုနီၤ ပှၤခါကန့ၣ်ဒုး နအဲၣ်ဒိးက့ၤလၢဘၣ်ဃးလၢနကစၢ်ဒိကစၢ်ဝါ ခါကန့ၣ်ဒုးဖုဒုးက့ၤက့ၤဆၢနၤဒုးခဲလၢာ်ကၠီဘျီလီၤနီၤ. တုၤလၢထံလီၤယွၤဖဲန့ၣ် ဖုအ့သ့ၣ်န့ၣ်ဒီးထံၣ်ကၠိလီၤဝဲဒၣ် ဖုအ့သ့ၣ်ထံၣ်ကၠိလီၤန့ၣ် တၢ်လၢနီၤ တၢ်လံၤဖိခံဂၤအံၤ ဒီးတမ့ၢ်ပှၤကလီၤပှၤကလၤဘၣ်ပှၤဒုး ကဘၣ်မ့ၢ်ပှၤလၢပှၤဂ့ၤပှၤဝါဒီးမုၢ်နီၢ်လီၤနီၤ. တၢ်ဝဲဒၣ်ဒီးယကဲ ယဟဲအါထိးဖဲန့ၣ်ညီလၢတဘျုးနံၣ်တဘျုးလါဒံးနီၤ ယလဲၤမၤစၢၤလၢဒီတကးတဒုတန့ၢ်ဘၣ် လၢအဝဲန့ၣ်ဒီးဟဲထီၣ်ဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ်နီၤ မၤစၢၤဝဲဒၣ်န့ၣ်န့ၣ်နီၤ ပှၤဖုသ့ၣ်ဒီးပတြၢၤဒီးတထံၣ်ဃီလီၤနီၤ. ဒီတကးန့ၣ်နီၤ တၢ်တဲအီၤကဲအဒုးနီၤ ကဲဒၣ်တၢ်လံၤခွါခံဂၤဧၢ, ဒီးနအဲၣ်ဒိးက့ၤဖဲလဲၣ်နီၤ, ဒီးသးက့ၤဆၢနီၤ, ဒီးက့ၤဆၢယၤဒုးနီၤ, က့ၤဆၢယၤဖဲသဝီတဖျၢၣ်န့ၣ်အပူၤဒုးကဲလီၤနီၤ. တစ့ဖိန့ၣ် အထံၣ်ဝဲလီၤယွၤလီၤယွၤလီၤယွၤတုၤလၢနတဲနီၤ သဝီတဖျၢၣ်န့ၣ်, လီၤယွၤတုၤလၢသဝီတဖျၢၣ်န့ၣ်ဝံၤဒီး ပှၤသဝီဖိ ဟံၣ်ဖိဃီဖိတဒူၣ်န့ၣ်နီၤ ဝဲနၢ်ဟူဒၣ်လၢထံလီၤယွၤသီန့ၣ် ဝဲတဲလိာ်သးကဲပှၤဖုဖှၣ်ဧၢ, ပျဲလီၤကွၢ်ကၠူၣ်ပၠးတဘျီဖိနီၤ ထံဒုးနီၤ, လီၤဂာ်လၢနီၤ ထံဒုးလီၤယွၤသီလဲၣ်နီၤ တဲဝဲ, အၢဒီးမ့ၢ်ဘၣ်လဲၤကွၢ်ဒီးလဲၤကွၢ်ယၤနီၤ, ဝဲပၠးထီၣ်လိာ်သးနတဲနီၤ ဒီမိၢ်ဝၤခံဂၤဒုးဝဲလဲၤ, အဝဲလဲၤလဲၤန့ၣ်နီၤ ဝဲလဲၤတုၤလၢနတဲနီၤ လၢထံကျိတဘိန့ၣ်န့ၣ်, တုၤလၢဝဲလဲၤတုၤဝဲထံၣ်ဒၣ်လၢနတဲနီၤ ထံကျိတဘိန့ၣ်ယွၤလီၤဝဲန့ၣ်နီၤ အဝဲသူၣ်ခုသးခုဝဲဒၣ်နတဲဒီမိၢ်ဝၤခံဂၤန့ၣ်နီၤ, ဖီၣ်ဟုဖီၣ်လၢ်လိာ်သးနီၤ ပှၤတထံၣ်ညါန့ၣ်န့ၣ် ဝဲသူၣ်ခုသးခုနီၤ, ဘျီညါန့ၣ် ဝဲဟးက့ၤလံ ဝဲဟးက့ၤက့ၤ ဒီးတုၤလၢဒၢးန့ၣ် တုၤလၢဝဲဟးက့ၤတုၤလၢဒၢးန့ၣ်နီၤ အဝဲတဲဒၣ်ဖိမုၣ်န့ၣ် ကဲဖိမုၣ်ခါကန့ၣ်နီၤ, ထံကျိတဘိနီၤ ယွၤလီၤလံ တဲဝဲနီၤ ပှၤတထံၣ်ကၠိဖိဒီးနီၤ ဒ်သိးလၢနတဲနီၤ ဖိၣ်ဃဲဖးဘၣ်အၢဒီးအပုၢ်ဒ့န့ၣ်နီၤ ဖုဒီတကးဒီးဟးက့ၤလီၤစၢၤတုၤလၢနတဲနီၤ မုၢ်ဂၤတဖးတံၢ်ဃ့ဒၣ်ဒၢးန့ၣ်နီၤ တဲဒၣ်နီၤ ကဲဖုဒီတကးဧၢ တဘျီညါနီၤ နမ့ၢ်အဲၣ်ဒိးက့ၤနက့ၤသ့လံနီၤ သးဝဲဒၣ်ဒီးသးဟးက့ၤတုၤဖဲအံၤလီၤ တဲဝဲနီၤ. ဝဲစံၣ်လီၤဒၣ်ဖဲန့ၣ်နီၤ ဝဲစံးဘျုးစံးဖှိၣ်လၢဖုဒီတကးန့ၣ်နီၤ ဖုဒီတကးသ့ၣ်န့ၣ်နီၤ စံးဘျုးစံးဖှိၣ်အီၤယဲ စံးဘျုးစံးဖှိၣ်လိာ်သးခံခီယၢ်ပာ်ဝံၤတဘျီညါန့ၣ်နီၤ ဖုဒီတကးဒုးဝဲက့ၤနီၤ မ့ၢ်ဘၣ်ဃးလၢနတဲနီၤ ဖိၣ်ဃဲဖးဘၣ်အၢတခီန့ၣ်နီၤ ဝဲအိၣ်တ့ၢ်ဒၣ်ဒီးမုၢ်ဂၤတဖးတံၢ်ဖဲန့ၣ်နီၤ မုၢ်ဂၤတဖးတံၢ်တခီန့ၣ် ဒီးစံးဘျုးစံးဖှိၣ်ပှၤ တဲဒၣ်နီၤ ဖိဒိၣ်ဖိၣ်ဃဲ မ့တမ့ၢ်လၢနီၤ သုဒီပုၢ်ဝဲၢ်ခံဂၤဘၣ်ဒီးနီၤ ဝဲဒၣ်နီၤ ပကဘၣ်လီၤဒိသံလၢထံလီၤ တဲဝဲနီၤ. တလိၣ်ဘၣ် တၢ်လၢပကဲထီၣ်ပှၤကညီန့ၣ် ဒီးပမၤစၢၤလိာ်သးဒုးသ့လီၤနီၤ. ကဲ ဟးဒီးနီၤ ဖိဒိၣ် တၢ်လၢနဒၣ်တဂၤန့ၣ် ဒီးနကဘၣ်အိၣ်ဖဲဒူပူၤသဝီပူၤအံၤလီၤ တဲဝဲ. ဒ်သိးလၢ ပှၤဟးအိၣ်လၢပှၤသဝီလၢအဂၤသ့ၣ်တဖၣ်န့ၣ် မ့ၢ်သ့ၣ်ညါဝဲဒၣ်န့ၣ် ဒီးကဟးက့ၤအိၣ်က့ၤလၢဘၣ်ဃးဒီးနီၤ လၢဟံၣ်လၢဃီလီၤနီၤ. ပှၤတယံာ်တမီၢ်န့ၣ်နီၤ ပှၤဟးတဲဟူထီၣ်ဟူထီၣ်နီၤ လၢပှၤအိၣ်သဝီဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ နၢ်ဟူဒၣ်လၢထံကျိတဘိနီၤ ယွၤလီၤက့ၤလံနီၤ. ထံကျိတဘိန့ၣ်ယွၤလီၤက့ၤဖဲန့ၣ်န့ၣ် ဆၢကတီၢ်န့ၣ်နီၤ ပှၤသုသ့ၣ်သ့ၣ်ညါဒၣ်န့ၣ် ဟးက့ၤအိၣ်က့ၤဒၣ်လၢဘၣ်ဃးဒီးနီၤ သဝီတဖျၢၣ်န့ၣ်အပူၤန့ၣ်နီၤ တဂၤလၢကစၢ်ဟံၣ် တဂၤလၢကစၢ်ဃီနီၤ. တစ့ဖိန့ၣ်ဒုး သဝီတဖျၢၣ်န့ၣ်ဒုး ပှၤအိၣ်ဝဲဒၣ်ဖဲန့ၣ်ဒုးပှဲၤပှဲၤလီၤနီၤ. ပှၤသဝီဖိန့ၣ်ဒုးနီၤ ပာ်ဒိၣ်ပာ်ကဲဒၣ်လၢဖိၣ်ဃဲဖးဘၣ်အၢနီၤ. ဖိၣ်ဃဲဖးဘၣ်အၢန့ၣ်ဒုး ပှၤသဝီဖိဒုးပာ်ဒိၣ်ပာ်ထီတပှၢ်လီၤနီၤ. မ့ၢ်ဘၣ်ဃးလၢနတဲနီၤ ဒ်သိးလၢ မုၢ်ဂၤန့ၣ်နီၤ အဖိမုၣ်တခီန့ၣ်နီၤ ဝဲကွၢ်က့ၤဒၣ်ဖိၣ်ဃဲဖးဘၣ်အၢယဲနီၤ ဝဲတဲဒၣ်ပၢ်န့ၣ် ပၢ်ဧၢ တမ့ၢ်ဘၣ် တၢ်လၢဖိၣ်ဃဲဖးဘၣ်အၢဘၣ်ဒီးနီၤ သးကဘၣ်ပာ်ကဲက့ၤလၢနီၤ လၢသးဖိလၢသးဝၤလီၤ ဒီးကလဲၤအိၣ်က့ၤလၢတၢ်လီၢ်လၢအဂုၤလၢအဂၤန့ၣ်ဒုး လဲၤအိၣ်ဒၣ်တသ့ဘၣ် ကဘၣ်အိၣ်ဒီးသးဖဲလီၤ တဲဝဲနီၤ. ဒီးအပၢ်တဲအီၤ ဒီးတမံၤတမံၤဂ့ၤဒီးနီၤ သးကစးပၠးဒီး နကၠီဖိၣ်ဃဲဖးဘၣ်အၢန့ၣ် နအဲၣ်နၤမ့ၢ်ကဲဒ်ကဲ မ့ၢ်တကဲနီၤ ပမၤဒုးတဘၣ်ဘၣ်နီၤ တဲဝဲ. မ့မ့ၢ်ကန့ၣ်နကန့ၣ်ယါနီၤ. တဘျီညါန့ၣ်နီၤ ဝဲကိးဃီၤဒၣ်လၢဖိၣ်ဃဲဖးဘၣ်အၢန့ၣ် ဖါတံၢ်တဂၤန့ၣ်နီၤ. ကဲ အဒုးနီၤ ဖိဒိၣ်ဖိၣ်ဃဲ နဟဲဃီၤလၢဖါတံၢ်အိၣ်နီတဘျီဖိတဲဝဲ. ဖါတံၢ်န့ၣ်ဒုးတၢ်ပိၢ်တၢ်တဲာ်ဒုးအိၣ်ဒီးနၤဒုးတစဲးဖိနီၤ တဲဝဲ. ဒီးဖါတံၢ် မတၤဒုးတၢ်ပိၢ်တၢ်တဲာ်အိၣ် အအိၣ်လဲၣ်နီၤ တဲဝဲ. ဒီးတၢ်ပိၢ်တၢ်တဲာ်မ့ၢ်နတဲယါနီၤ ဒီးတမ့ၢ်ဘၣ်တဲဝဲ. ဒ်သိးလၢနီၤ နခွါမုၣ်တဂၤန့ၣ် ဝဲသူၣ်အိၣ်သးအိၣ်ဘၣ်နၤ ဒီးတဲနၤနတဘူၣ်ဘၣ်. ဝဲတဲဘၣ်လၢဖါတံၢ်မး တဲဝဲ လၢနဲဒၣ်တဂၤမး မ့ၢ်တဆိကမိၣ်တဆိကမးယၤလဲၣ်, ဖိၣ်ဃဲဖးဘၣ်အၢနၤ ဝဲတယာ်ထံတၢ်ယၢ်ခီယၢ်ခီနၤ, ပှၤတဲဒၣ်ဖါတံၢ်ဧၢ ဒီးသးဝဲဒၣ်ဒ်သးလၢအပူၤကွံာ်လၢသးတဲပျးနၤန့ၣ်လီၤ, သးမိၢ်တအိၣ်ဘၣ် ဒီးသးပၢ်တအိၣ်ဘၣ် သးအိၣ်ဝဲဒၣ် ဖိၣ်ဃဲဆၢခိၣ်တဂၤတဲဝဲ, အၢ တလိၣ်ဘၣ် ဖိၣ်ဃဲဆၢခိၣ်တဂၤဒၣ်ဝဲ, အိၣ်က့ၤဖဲပဒူပူၤဖဲ ဘၣ်ဃးဒီးနီၤ လၢပတဝီပူၤဒ်ကဲလီၤနီၤ, ဒီးမ့မ့ၢ်ကန့ၣ်ကန့ၣ်ယၤနီၤ, တဘျီညါန့ၣ်ဒုးဖိၣ်ဃဲဖးဘၣ်အၢ အၢၣ်လီၤတူၢ်လီၤဝဲဒၣ်န့ၣ်နီၤ ဖါတံၢ်တၢ်ဒုးနီၤ, ကမၤလၢဒိၣ်ဒိၣ်ထီထီဒုး မၤတၢ်တန့ၢ်ဘၣ် ကဲဒၣ်လၢပှၤဖှီၣ်ဖိလၢပှၢ်ယာ်ဖိနီၤ, ပှၤမၤလိဂီၤပှၤအီၣ်လၢဟးယံၤလီၤနီၤ, ဝဲကံၣ်န့ၢ်ဝဲဒၣ်စုဖဲန့ၣ်န့ၣ်နီၤ တစဲးဖိတမှဲဖိ ကံၣ်န့ၢ်ဝဲဒၣ်ဝံၤတထံၣ်ညါန့ၣ်, ဝဲအိၣ်ဃုာ်ဆိးဃုာ်ဒၣ် နတဲနီၤဖဲန့ၣ်န့ၣ်နီၤ, အိၣ်ဃုာ်ဆိးဃုာ်ဒၣ်နီၤ တလါဘၣ်တလါနီၤ တလါဘၣ်တလါ, ပှၤတဝီဖိန့ၣ်ဒုး နီၤ တဲလိာ်သးပှၤ ဖိၣ်ဃဲဖးဘၣ်အၢတၢ်ဒုးနီၤ, ခါကန့ၣ်ဒီးလၢပတဝီပူၤနီၤ တဝီသးပှၢ်ဒုးတအိၣ်အံၤဘၣ်, ဖိၣ်ဃဲဖးဘၣ်အၢတၢ်အံၤ ဒီးပကဘၣ်ပာ်ထီၣ်လၢဘၣ်ဃးဒီးနီၤ လၢတဝီသးပှၢ်လီၤနီၤ တဲဝဲ ပှၤဒူဖိပှၤတဝီဖိန့ၣ် နီၤ သုသ့ၣ်န့ၣ် တဲတက့ၢ်တဲတကိးတၢ်အိၣ်ဖှိၣ်ရူဝဲန့ၣ်နီၤနီၤ, ဒ်သိးလၢဖိၣ်ဃဲဖးဘၣ်အၢန့ၣ်နီၤ အမံၤပှၢ်န့ၣ် တၢ်တဲအီၤကဲနီၤ မၤဖိၣ်ဃဲခါကန့ၣ်ဒုးနီၤ ဒူတဝီဒီတဖျၢၣ်နီၤ, ပှၤဒူဖိပှၤတဝီဖိန့ၣ် ဒီးသူၣ်လီၤသးကွံနၤလၢနီၤ, နကကဲထီၣ်ဝဲဒၣ်လၢတဝီသးပှၢ်ဟံၣ်ခိၣ်ဃီခိၣ်တဖဲလီၤ, ဒီးပၢ်တဲဝဲသးကဲဒုးသးမၤတၢ်ဘၣ်လဲၣ်နၤတဲဝဲ, အၢ တလိၣ်ဘၣ် နမၤတဘၣ်ဘၣ်တခါန့ၣ် ဒီးတၢ်ဂ့ၢ်ကီတအိၣ်ဘၣ် နကဲယံာ်ထီၣ်ယံာ်ထီၣ်န့ၣ် နမၤဘၣ်လီၤနီၤ, ပှၤမၢန့ၢ်ဆူၣ်အဖဲန့ၣ်န့ၣ် ဒီးဖိၣ်ဃဲဖးဘၣ်အၢန့ၣ်နီၤ, မၤတသ့မၤတဘၣ်ဘၣ်နၤနီၤ, တထံၣ်ညါန့ၣ် ဝဲထီၣ်လီၤလၢဘၣ်ဃးလၢတဝီသးပှၢ်, ကဲက့ၤဒၣ်လၢဟံၣ်ခိၣ်လၢဃီခိၣ်န့ၣ်နီၤ ဖဲန့ၣ်န့ၣ် ဒီးမ့မ့ၢ်လၢနတဲနၤ လၢအပုၢ်ဒ့တဂၤနီၤန့ၣ် ဒီးဝဲအိၣ်က့ၤဝဲဒၣ်ဖဲတဝီတဖျၢၣ်န့ၣ်အပူၤဒီး အိၣ်ဝဲဒၣ်ယံာ်ထီၣ်ယံာ်ထီၣ်န့ၣ်ဒီး ဝဲထီၣ်ပှၢ်ဒီး န့ၢ်ဖိန့ၢ်မါဖဲန့ၣ်နီၤနီၤ, ဖိၣ်ဃဲဖးဘၣ်အၢန့ၣ်ဒုးနီၤ လၢမၤစၢၤဝဲဒၣ်နီၤ ပှၤတဝီဖိဒီတဟံၣ်န့ၣ်နီၤ, ခီဖျိလၢတအီၣ်ဘၣ်ထံတအီဘၣ်နိန့ၣ် ဒီးတုၤလၢနီၤ ဝဲလဲၤမၤစၢၤဒၣ် ဒီးတကးတဒုနီၤ ထံကျိတဘိန့ၣ်ယွၤလီၤဂ့ၤ ဒီးပှၤတဝီဖိန့ၣ် အဲၣ်ဘၣ်က့ၤအီၤ ကွံဘၣ်က့ၤအီၤန့ၣ်ဒုးနီၤ ပှၤတဝီဖိန့ၣ် ပာ်ထီၣ်က့ၤအီၤလၢဟံၣ်ခိၣ်လၢဃီခိၣ်အိၣ်က့ၤဒၣ်ဒီးအဖိဒီးအမါန့ၣ်နီၤနီၤ, ဒီးဖိၣ်ဃဲဖးဘၣ်အၢန့ၣ်ဒုးနီၤ အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးမုၢ်ဂၤဖးတံၢ်ဖံဖုဖုဖုမ့ၢ်ဂ့ၤ, ဒီးတမူတကိးဒီး မ့ၢ်နဒိကနၣ်ဘၣ်ယတၢ်လၢပျၢၤသ့ၣ်တဖၣ်န့ၣ် ဒီးလဲၤဟ့ၣ်ဘၣ်ကၠီလၢ like share ဒီး subscribe နီၤ, မ့ၢ်ဘၣ်ဃးလၢဖိၣ်ဃဲဖးဘၣ်အၢဒီးလၢပှၤမၤနၢၤဒီးလၢမၤစၢၤပှၤတဝီဖိတဖျၢၣ်န့ၣ်နီၤ, အဂ့ၢ်အကျိၤန့ၣ် ဒီးကတၢၢ်ဝဲဒၣ်ဒီးဖဲန့ၣ်လီၤ. ဒီးပသးခုစံးဘျုးဘၣ်က့ၤ ပမုၢ်ဂၤဖးတံၢ်ဖံဖုဖုကိးဒံနီၢ်ဂၤဒဲး လၢဟဲဒိကနၣ်စၢၤပတၢ်လၢပျၢၤနီၤ, လၢဟဲဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါတကိးဒံနီၢ်ဂၤဒဲးန့ၣ် ဒီးမ့ၢ်ဒၣ်လၢနတဲနၤ ယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.